အဆိကတၢၢ်န့ၣ် ပစံးဘျုးဘၣ်ကစၢ်ယွၤအဘျုးဖးဒိၣ်နီၢ်မး လၢကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကူးဘၣ်လၢကစၢ်ဂၢၢ်ပူၤ ဒီးပကဘူၣ်ထီၣ်ဘါထီၣ်ဘၣ်ယွၤ လၢသူၣ်တဖျၢၣ်ဃီသးတဖျၢၣ်ဃီဒ်န့ၣ်အသိး, စံးဘျုးဘၣ်ကစၢ်ယွၤအဘျုးဖးဒိၣ်နီၢ်မး, ဒ်န့ၣ်အသိးစံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢအိၣ်လၢတၢ်လီၢ်အါပူၤအါတီၤ, ပစံးဘျုးဘၣ်သုဒိၣ်နီၢ်မး, ဒီးအဆိကတၢၢ်န့ၣ် သးအိၣ်ဆၢဂ့ၤဆၢဝါလိာ်သကိးပသး ဟါလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး ယွၤအပှၤဂီၢ်မုၢ် ဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ်လၢ အိၣ်လၢထံဂၤကီၢ်ဂၤသ့ၣ်တဖၣ်ဒုးကမ့ၢ်ဝဲဒၣ် နံၤလၢအဂ့ၤ, ဂီၤလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ်န့ၣ် ကဖးဖျါထီၣ်လံာ်စီဆှံတတီၤ, မ့ၢ်ဝံၤဒီးပကကွဲမုာ်သကိးကစၢ်ယွၤန့ၣ်လီၤ. ဒီးယ့ၣ်ၡူးစံးဘၣ်အီၤ, အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဖးတုၤအလၢာ်တက့ၢ်. အအံၤမ့ၢ်တၢ်မၤလိာ်အခီၣ်ထံး, ဒီးအဖးဒိၣ်တထံးလီၤ. ပကွဲမုာ်သကိးကစၢ်ယွၤ, ပပၢ်သးဘိစီဆှံယွၤပစၢ်ဧၢ, ဒ်နမၤလိာ်တ့ၢ်လံပှၤ လၢတၢ်မၤလိာ်အခီၣ်ထံး, ဒီးတၢ်မၤလိာ်အဖးဒိၣ်တထံးလၢအမ့ၢ် အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါအသိးန့ၣ်ဒီး, တဟါအံၤ ပထံၣ်ဘၣ်ယွၤအပှၤဂီၢ်မုၢ်သ့ၣ်တဖၣ် လၢအအဲၣ်ဘၣ်ကစၢ်ယွၤ, ဒီးအအဲၣ်ရ့ဒီးကစၢ်ယွၤအဃိန့ၣ်ဒီး, ပာ်ဖှိၣ်ထီၣ်ပသး လၢပကဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်တဖျၢၣ်ဃီသးတဖျၢၣ်ဃီ လၢဆၢကတီၢ်ဒီးနၣ်ရံၣ်ခဲအံၤအဃိန့ၣ်ဒီး, စံးဘျုးက့ၤကစၢ်ယွၤအဘျုးဖးဒိၣ်နီၢ်မး, လၢကစၢ်ဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လီၤလီၤဆီဆီလၢပကဘူၣ်ထီၣ်ဘါထီၣ်ဘၣ်ယွၤ လၢကတီၢ်ဒီးနၣ်ရံၣ်ခဲအံၤန့ၣ်လီၤ. ကစၢ်ဧၢ, ပကွဲမုာ်နၤလၢနကဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်ယွၤ စးထီၣ်လၢအခီၣ်ထံးတုၤလီၤလၢအကတၢၢ်ကလဲၤသးဘၣ်လီၢ်ဘၣ်စးဘၣ်ဘျုးဘၣ်ဒါ, ဒ်န့ၣ်အသိး ဆိၣ်ဂ့ၤဘၣ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢ ပကနၢ်ဟူအီၤ, ဒီးကစၢ်ဆိၣ်ဂ့ၤဘၣ်သရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ, ကစၢ်ကဖှူအီၤလၢသးမုၢ်စီဆှံ, ဒ်န့ၣ်အသိး ပဒီပုၢ်ဝဲၢ်သ့ၣ်တဖၣ်လၢကမၤသကိးတၢ်လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, လၢတၢ်ဃ့သကွံာ်ကညးထီၣ်တၢ်တထံလၢ်လၢ်မ့ၢ်ဂ့ၤ, ကစၢ်ဧၢ, တၢ်သ့ၣ်တဖၣ်အံၤကမ့ၢ်တၢ်လုၢ်လၢအနၢမူလၢအစီဆှံလၢအထီၣ်ဘးဆူကစၢ်ဂီၢ်ထံး ကသ့ကန့ၢ်အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ပတၢ်ဘူၣ်ထီၣ်ဘါထီၣ်ယွၤတကတီၢ်အံၤစ့ၢ်ကီး ကမ့ၢ်တၢ်ဘူၣ်ထီၣ်ဘါထီၣ်ယွၤလၢသူၣ်လၢသး တၢ်မ့ၢ်တၢ်တီနီၢ်နီၢ်ကသ့ကန့ၢ်အဂီၢ်န့ၣ် ဆိၣ်ဂ့ၤသးညီဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပပူၤသ့ၣ်တဖၣ်လၢကမၤသကိးတၢ် လၢတၢ်ဖီၣ်စဲးဖီကဟၣ်သ့ၣ်တဖၣ်, ဒီးတၢ်ဒိတၢ်ဂီၤသ့ၣ်တဖၣ်, ဒီးကဒ့တၢ်သ့ၣ်တဖၣ် ကိးဒံနီၢ်ဂၤဒဲး, ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်ဒိၣ်ဒိၣ်မုၢ်မုၢ်, ဒ်န့ၣ်အသိး ဆိၣ်ဂ့ၤဘၣ်က့ၤယွၤအပှၤဂီၢ်မုၢ်သ့ၣ်တဖၣ် ကိးဒံနီၢ်ဂၤဒဲး လၢပာ်ဖှိၣ်ထီၣ်ပသးလၢသရိာ်ပူၤမ့ၢ်ဂ့ၤ, လၢတၢ်လီၢ်အါပူၤအါတီၤ, ခီဖျိ live stream ဒီးခီဖျိလၢ YouTube, ခီဖျိလၢ Zoom သ့ၣ်တဖၣ် ကစၢ်ဧၢ, ဆိၣ်ဂ့ၤက့ၤ ပ line connection မ့ၣ်အူခဲလၢာ် ကဘၣ်လီၢ်ဘၣ်စး ဘၣ်ဘျီးဘၣ်ဒါ တုၤပတၢ်ဘူၣ်တၢ်ဘါအဝံတစုကသ့အဂီၢ်န့ၣ် ဆိၣ်ဂ့ၤသးညီဒီးမၤစၢၤဘၣ်န့ၣ်တက့ၢ်. လၢ်လၢ်ကွံာ်ကယဲၢ်မ့ၢ်ပတၢ်ဂံၢ်စၢ်ဘါစၢ် တၢ်တတီတလိၤတဆှီတဆှံလၢအိၣ်ဒီးပှၤသ့ၣ်တဖၣ်ခဲလၢာ်, သ့စီမၤကဆှီထီၣ်ကွံာ်ပှၤ ဒီးတူၢ်လိာ်ဘၣ်ပနီၢ်ခိနီၢ်သးပတၢ်ဆၢကတီၢ်, ဒီးဆိၣ်ဂ့ၤဘၣ်က့ၤပတၢ်ဘူၣ်ထီၣ်ဘါထီၣ်ယွၤတကတီၢ်အံၤ, ဒီးပကွဲမုာ်သကိးနၤလၢနဖိခွါခရံာ်မံၤအဃိန့ၣ်လီၤ. ပၢ်သးဘိစီဆှံယွၤပစၢ်ဧၢ. ခဲအံၤ ပဝဲကိးဒံနီၢ်ဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ထါသးဝံၣ် အသီမ့ၢ် 151, အသီ 151, ယဘၣ်ပလီၢ်ယသး, ယဘၣ်ပလီၢ်ယသး. ခဲအံၤကဖးဖျါထီၣ် လံာ်စီဆှံတတီၤ ဒ်တၢ်ကစီၣ်ခဲဝဲအသိးန့ၣ်လီၤ. ဖျါဖဲ 1 ၡမူၤအ့လး အဆၢဒိၣ် 16 အဆၢဖိ 7, 1 ၡမူၤအ့လး အဆၢဒိၣ် 16 အဆၢဖိ 7 န့ၣ်လီၤ. ဒီးယ့ၣ်ၡူးစံးဘၣ်စီၤၡမူၤအ့လး, အမဲာ်အက့ၢ်အဂီၤ ဒီးအနီၣ်ထီန့ၣ်ကွၢ်တဂ့ၤ, မ့ၢ်ယညိကွံာ်လံအီၤအဂ့ၢ်လီၤ. အဂ့ၢ်ဒ်အံၤ, ပတထံၣ်ဘၣ်တၢ်ဒ်ပှၤကညီထံၣ်ဝဲအသိးန့ၣ်ဘၣ်. အဂ့ၢ်ဒ်အံၤ, ပှၤကညီကွၢ်ပှၤအမဲာ်, မ့မ့ၢ်ယွၤကွၢ်ပှၤအသးလီၤ. အဂ့ၢ်ဒ်အံၤ, ပှၤကညီကွၢ်ပှၤအမဲာ်, မ့မ့ၢ်ယွၤကွၢ်ပှၤအသးလီၤ. ဆၢကတီၢ်ခဲအံၤ မ့ၢ်ဝဲဒၣ်တၢ်ဟံးန့ၢ်သကိးကစၢ်ယွၤကလုၢ်ကထါဆၢကတီၢ်အသိးန့ၣ်ဒီး, ခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်ဖီစ့ လၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. အဆိ သးခုဒီးစံးဘျုးဘၣ်ကစၢ်ဘျုးအဖိဒိၣ်နီၢ်မး လၢယဒိးန့ၢ်ဘၣ်တၢ်ခွဲးတၢ်ယာ်, ဒီးယစံးဘျုးဘၣ်စ့ၢ်ကီးပနီၢ်သရၣ်မုၣ်ဟဲစဲလီၤ. အဝဲသ့ၣ်နီၣ်ယၤ ကွဲမုာ်ယၤလၢယကဘၣ်ဟဲ ဒီးဟ့ၣ်ဂံၢ်ဘါလိာ်ပသကိးပသး လၢဟါဒီကထီၣ်နၣ်ရံၣ်ခဲအံၤန့ၣ်လီၤ. ယဃုထၢထီၣ်လံာ်စီဆှံတတီၤန့ၣ် မူခိၣ်ပသရၣ်မုၣ်ဖးဖျါထီၣ်ဝဲလံ, မ့ၢ်ဝဲဒၣ် 1 ၡမူၤအ့လး အဆၢဒိၣ် 16 အဆၢဖိ 7 န့ၣ်လီၤ. ဒီးယကက့ၤဖးကဒီးအသီတဘျီန့ၣ်လီၤ. 1 ၡမူၤအ့လး အဆၢဒိၣ် 16 အဆၢဖိ 7, ဒီးယွၤစံးဘၣ်စီၤၡမူၤအ့လး, အမဲာ်အက့ၢ်အဂီၤဒီးအနီၣ်ထီန့ၣ်ကွၢ်တဂ့ၤ, မ့ၢ်ယညိကွံာ်လံအီၤအဂ့ၢ်လီၤ. အဂ့ၢ်ဒ်အံၤ, ယတထံၣ်ဘၣ်တၢ်ဒ်ပှၤကညီထံၣ်ဝဲအသိးန့ၣ်ဘၣ်. အဂ့ၢ်ဒ်အံၤ, ပှၤကညီကွၢ်ပှၤအမဲာ်, မ့မ့ၢ်ယွၤကွၢ်ပှၤအသးလီၤ. လံာ်စီဆှံတတီၤအဝဲအံၤန့ၣ် ကစၢ်ယွၤ အဝဲတဲဘၣ်ဝဲဒၣ် စီၤၡမူၤအ့လး, အဝဲတဲဘၣ်ဝဲဒၣ်စီၤၡမူၤအ့လးလၢ အဝဲမ့ၢ်သးနီၣ် သးကွၢ်နုာ်ဝဲဒၣ် စီၤပၤစီၤစီလူးအသး, သးကွၢ်နုာ်ဝဲဒၣ်စီၤပၤ စီၤဒၤဝံးအသးန့ၣ် သးဒုး သးဘၣ်သူၣ်ဘၣ်သးဒၣ်စီၤဒၤဝံးအသးလီၤ. မ့မ့ၢ်စီၤပၤစီၤစီလူး အတၢ်ပာ်သူၣ်ပာ်သး အသးအတၢ်ဆိကမိၣ် သးတဘၣ်သူၣ်ပာ်သးဘၣ်. အဝဲကစၢ်ယွၤ တဲဘၣ်ဝဲဒၣ်ဝံၡမူၤအ့လးန့ၣ်လီၤ. ပမ့ၢ်ကွၢ်လၢ နီၢ်ခိတကပၤဒု စီၤဒၤဝံး အဝဲမ့ၢ်ဝဲဒၣ် ပှၤလၢအနီၢ်ဖု ဒီးမ့ၢ်ဝဲဒၣ်ပှၤလၢအနီၢ်ဆံးတဂၤလီၤ. မ့မ့ၢ်လၢနီၢ်ခိအက့ၢ်အဂီၤန့ၣ် မ့မ့ၢ်ပမ့ၢ်ကွၢ်စီၤပၤစီၤစီလူးန့ၣ် လၢပှၤအံၣ်စရ့လးဖိခဲလၢာ်အကျါန့ၣ် အဝဲအနီၢ်ထီအခိၣ်တဖျၢၣ် အဝဲအက့ၢ်အဂီၤဒုဂ့ၤမးလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤတဲဘၣ်ဝဲဒၣ်ဒ်လဲၣ် သးန့ၣ်သးကွၢ် ကစၢ်ယွၤတဲဘၣ်ဝဲဒၣ်စီၤၡလိၤမိၤအ့လးလီၤ. သးဒုးသးတကွၢ်ပှၤကညီအက့ၢ်အဂီၤဘၣ်, သးကွၢ်ဒၣ်ပှၤအသးလီၤ. အန့ၣ်သတးန့ၣ် အဝဲဘၣ်သူၣ်ဘၣ်သးဝဲဒၣ်လၢစီၤဒၤဝံးလီၤ. မ့မ့ၢ်စီၤပၤစီၤစီလူးအတၢ်ပာ်သူၣ်ပာ်သးန့ၣ် သးတစဲးဘၣ်နီၤ, အဝဲတဲဝဲဒၣ်ဒ်န့ၣ်လီၤ. ဒီးပမ့ၢ်ထိၣ်သတြီၤက့ၤလၢ စီၤပၤစီၤစီလူး သးအလုၢ်အပှ့ၤ ဒီးစီၤပၤစီၤဒၤဝံးအသးအလုၢ်အပှ့ၤန့ၣ် ပထံၣ်ဘၣ်လၢ စီၤပၤစီၤစီလူးန့ၣ် အဝဲအသးတစူၤဘၣ်. အဝဲသးတစူၤဘၣ်နီၤ, ပကထံၣ်ဘၣ်လၢ 1 ၡမူၤအ့လးအဆၢဒိၣ် 13 အပူၤန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲဘၣ်ကွၢ်ဆၢၣ်မဲာ်ဒီးပှၤဖလ့ၡတးဖိ. ဖဲန့ၣ်အဆၢကတီၢ်န့ၣ် စီၤၡမူၤအ့လးန့ၣ် တဲဘၣ်စီၤပၤစီၤစီလူးလၢ အိၣ်ခိးယၤနွံသီ, အိၣ်ခိးယၤနွံသီ, အဝဲကဘၣ်လူၤထီၣ်ပာ်ထီၣ်တၢ်အဂီၢ်န့ၣ် အိၣ်ခိးယၤနွံသီနီၤ. အိၣ်ခိးဝဲတသီဘၣ်တသီ တုၤလီၤလၢနွံသီအဆၢကတီၢ်ဒီး စီၤၡမူၤအ့လးန့ၣ် တဟဲတုၤဘၣ်. စီၤၡမူၤအ့လးန့ၣ် တဟဲတုၤဘၣ်အဃိသတးန့ၣ် စီၤပၤစီၤစီလူး အိၣ်ခိးဝဲတကဲလၢၤဘၣ်. အိၣ်ခိးဝဲတကဲလၢၤဘၣ်အဃိသတးန့ၣ် ဘၣ်မနုၤအဃိသတးလဲၣ်, ပှၤအံၣ်စရ့လးဖိသ့ၣ်တဖၣ် ပျံၤတၢ်ဖုးတၢ်လံ, သုးမုၢ်သံၣ်ဘိသ့ၣ်တဖၣ်န့ၣ် ဃ့ၢ်မှံဟးဖျိးလံနီၤ. ဖဲန့ၣ်အဆၢကတီၢ်န့ၣ် မ့ၢ်လၢအဝဲအိၣ်ခိးဝဲဒၣ်တကဲဘၣ်အဃိသတးန့ၣ် အဝဲလူၤထီၣ်ပာ်ထီၣ်တၢ်လၢအနီၢ်ကစၢ်ဒၣ်ဝဲ, အဝဲလူၤထီၣ်ပာ်ထီၣ်တၢ်ဝံၤဒီး စီၤၡမူၤအ့လးန့ၣ် ဟဲတုၤလီၤ. ဟဲတုၤဝဲဒၣ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံပာ်ဖျါဝဲဒၣ် အဝဲမ့ၢ်အိၣ်ခိးဝဲတစဲးဖိန့ၣ် တၢ်ခဲလၢာ်ဘၣ်လီၤဘၣ်စးဝဲဒၣ်န့ၣ်လီၤ. ဘၣ်ဆၣ်ပထံၣ်ဘၣ်လၢ စီၤပၤစီၤစီလူးန့ၣ် အဝဲကဘၣ်အိၣ်ခိးဝဲန့ၣ် အိၣ်ခိးဝဲတကဲလၢၤဘၣ်နီၤ, ပထံၣ်ဘၣ်လၢအသးတစူၤဘၣ်န့ၣ်လီၤ. ခံခါတခါ စီၤပၤစီၤစီလူးန့ၣ် အဝဲတဒိကနၣ်ဝဲဒၣ်ကစၢ်ယွၤအကလုၢ်ဘၣ်. စီၤပၤစီၤစီလူးန့ၣ် အဝဲတဒိကနၣ်ဝဲဒၣ် ကစၢ်ယွၤအကလုၢ်ဘၣ်. ပမ့ၢ်ဖးဖဲ 1 ၡမူၤအ့လးအဆၢဒိၣ် 15 န့ၣ် ပကထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲဒိတၢ်ဒီးပှၤအၤမလ့းဖိသ့ၣ်တဖၣ်, ဖဲန့ၣ်န့ၣ် ဖဲန့ၣ်အဆၢကတီၢ်န့ၣ် ကစၢ်ယွၤတဲဘၣ်အီၤလၢ အဝဲကဘၣ်မၤဟးဂီၤဝံၤဝဲဒၣ် ပှၤအၤမလ့းဖိသ့ၣ်တဖၣ်န့ၣ် ခဲလၢာ်ခဲဆ့လီၤ. လၢ 1 ၡမူၤအ့လး အဆၢဒိၣ် 15 အဆၢဖိ 3 န့ၣ် တဲဘၣ်ဝဲဒၣ်ဒ်လဲၣ်. ဒီးခဲကနံၣ်အံၤ လဲၤတၢ်, ဒီးကျီကွံာ်ပှၤအၤမလ့း, ဒီးမၤဟးဂီၤကယဲၢ်တၢ်လၢအအိၣ်ဒီးအီၤသပှၢ်ကတၢၢ်တက့ၢ်. ဒီးသးလီတၢ်တဂ့ၤ, မၤသံတၢ်လၢပှၤပိာ်ခွါ, ပၢၢ်လၢပှၤဖိသၣ်, ဒီးဖိအီနူၢ်, ဂီၤဖံးဒီးသိဒီးကီၤလၤအူး, ဒီးကသ့ၣ်ယီၤတက့ၢ်. ကစၢ်ယွၤန့ၣ် ကိးဝဲဒၣ်ပှၤအၤမလ့းဖိသ့ၣ်တဖၣ်လၢ ပှၤတၢ်ဒဲးဘးဖိ, ဖဲန့ၣ်ကစၢ်ယွၤတဲဘၣ်အီၤလၢ အဝဲကဘၣ်မၤဟးဂီၤကွံာ်ဝဲဒၣ် ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့န့ၣ် စီၤပၤစီၤစီလူးန့ၣ် ဒိကနၣ်ကစၢ်ယွၤအကလုၢ်, တဒိကနၣ်ဝဲဘၣ်, တမၤသံဝဲဘၣ်, တမၤသံဝဲဒၣ်အဝဲသ့ၣ်တဖၣ်ခဲလၢာ်ဘၣ်. ဖဲန့ၣ်ပထံၣ်ဘၣ်လၢစီၤပၤစီၤစီလူးန့ၣ် မ့ၢ်ပှၤတဂၤလၢ တဒိကနၣ်ကစၢ်ယွၤအကလုၢ်လီၤ. ဒီးသၢခါတခါန့ၣ် စီၤပၤစီၤစီလူးန့ၣ် အဝဲမၤကမၣ်တၢ်ဝံၤဘီန့ၣ် တဟံးန့ၢ်မူဒါဘၣ်. အဝဲအတၢ်ဂံၢ်စၢ်ဘါစၢ်အိၣ်ဝဲ, ဘၣ်ဆၣ်သနာ်က့ ကတိၤပူၤဖျဲးအသးန့ၣ်လီၤ. စီၤၡမူၤအ့လး တဲဘၣ်အီၤလၢ စီၤပၤစီၤစီလူးဧၢ, ကစၢ်ယွၤတဲမ့ၢ်နဘၣ်မၤသံကွံာ်ပှၤအၤမလ့းဖိသ့ၣ်တဖၣ်ခဲလၢာ်ခဲဆ့န့ၣ် ဘၣ်မနုၤအဃိ နတဒိကနၣ်ကစၢ်ယွၤအကလုၢ်လဲၣ်. ဘၣ်မနုၤအဃိနတမၤသံဝံၤခဲလၢာ်ခဲဆ့လဲၣ်. အဝဲန့ၣ်တထံၣ်သ့ၣ်ညါလီၤက့ၤအတၢ်ဂံၢ်စၢ်ဘါစၢ်ဘၣ်. အဝဲမ့ၢ်တဲဝဲလီၤ ဝံသးစူၤလီၤနီၤ, ကစၢ်ယွၤတဲလၢယဘၣ်မၤသံခဲလၢာ်, ဘၣ်ဆၣ်သနာ်က့ယတမၤသံလီၤဝဲ တဃ့ပျၢ်အတၢ်ကမၣ်ဘၣ်. မ့မ့ၢ်တခီန့ၣ် ကတိၤပူၤဖျဲးအသးဒ်လဲၣ်. ကစၢ်ယွၤမၢ ယမၤသံပှၤအၤမလ့းဖိသ့ၣ်တဖၣ်ခဲလၢာ်ခဲဆ့န့ၣ် ယမၤသံလီၤ. လၢမျးက ပကမ့ၢ်တဲလၢ 100 မှာ 90 ရာခိုင်နှုန်း န့ၣ် ယဒိကနၣ်ကစၢ်ယွၤအကလုၢ်ဒီး ယမၤသံလီၤ. ဘၣ်ဆၣ်ထဲ 10 န့ၣ် ယဟဲမၤလၢယသးလီၤ. ဘၣ်မနုၤအသးလဲၣ်. အဝဲန့ၣ် ဟဲက့ၤစိာ်ဝဲဒၣ် ပှၤအၤမလ့းဖိသ့ၣ်တဖၣ်နီၤ အသိမဲာ်တဲးလဲးလၢအဘီၣ်သ့ၣ်တဖၣ်, ဒီးတကးဒံးဘၣ် ဟဲက့ၤကိးဝဲဒၣ် ပှၤအၤမလ့းအစီၤပၤ စီၤပၤအကး ဘၣ်အဝဲတဲဝဲဒၣ်ဒ်လဲၣ်နီၤ, ယဟဲက့ၤစိာ်သိမဲာ်တဲးလဲးအဘီၣ်န့ၣ်နီၤ မ့ၢ်ဒၣ်ယကလူၤထီၣ်ပာ်ထီၣ်တၢ်လၢကံးလကၤလါန့ၣ်လီၤ. အဝဲန့ၣ်တထံၣ်သ့ၣ်ညါလီၤက့ၤအတၢ်ဂံၢ်စၢ်ဘါစၢ်ဘၣ်. မ့မ့ၢ်တခီန့ၣ် အဝဲကတိၤပူၤဖျဲးအသးန့ၣ်လီၤ. အဝဲန့ၣ် ပသ့ၣ်ညါလၢ အဝဲတသ့ၣ်ညါလီၤက့ၤအတၢ်ဂံၢ်စၢ်ဘါစၢ်ဘၣ်နီၤ. အဃိဒီးပထံၣ်ဘၣ်လၢ စီၤပၤစီၤစီလူးအသးအလုၢ်အပှ့ၤန့ၣ် စှၤလီၤဝဲဒၣ်န့ၣ်လီၤ. အသးစီၤပၤစီၤစီလူးန့ၣ်နီၤ အဝဲန့ၣ် တဲတဘီန့ၣ် အဝဲအသးတစူၤဘၣ်, အသးတစူၤဘၣ်. ခံဘီတဘီန့ၣ်နီၤ အဝဲတဒိကနၣ်ဝဲဒၣ်ကစၢ်ယွၤအကလုၢ်ဘၣ်. ဒီးသၢဘီတဘီန့ၣ် အဝဲတသ့ဟံးန့ၢ်မူဒါဘၣ်ဃးဒီးအတၢ်လီၤပျဲၢ်လီၤဃိဘၣ်နီၤ. ဘၣ်ဆၣ်သနာ်က့န့ၣ်နီၤ ပသ့ၣ်ညါဘၣ်လၢ စီၤပၤ ၡမူၤအ့လးန့ၣ်နီၤ တဲဘၣ်အီၤလၢ 1 ၡမူၤအ့လး အဆၢဒိၣ် 15 အဆၢဖိ 22 န့ၣ်နီၤ, ဒီးစီၤၡမူၤအ့လးစံးဝဲဒၣ်နီၤ, ဘၣ်ယွၤအသးလၢတၢ်လူၤမ့ၣ်အူ ဒီးတၢ်လူၤ, ထဲသိးဒီးအဘၣ်အသးလၢတၢ်ဒိကနၣ်ယွၤအကလုၢ်ကထါန့ၣ်ဧါ. ကွၢ်ကွၢ်, ဒိကနၣ်တၢ်န့ၣ်ဂ့ၤန့ၢ်လုၢ်တၢ်, ဒီးဆူၣ်တၢ်န့ၣ်ဂ့ၤန့ၢ်သိဖါအသိတက့ၢ်န့ၣ်လီၤ. ပမ့ၢ်ကွၢ်လံာ်စီဆှံတဆၢအဝဲအံၤန့ၣ် စီၤၡမူၤအ့လးန့ၣ် တဲဘၣ်ဝဲဒၣ် စီၤပၤစီၤစီလူးလၢ တၢ်ဒိကနၣ်န့ၣ်မ့ၢ်တၢ်လၢအကါဒိၣ်လီၤ. ပမ့ၢ်ကွၢ်လၢစီၤၡမူၤအ့လးအပူၤန့ၣ် ဒုးသ့ၣ်ညါပှၤလၢ ပှၤအံၣ်စရ့လးဖိအဆိကတၢၢ်န့ၣ် မ့ၢ်ဝဲဒၣ်စီၤပၤစီၤစီလူး, ဘၣ်ဆၣ်သနာ်က့ လၢစီၤပၤအဆိကတၢၢ်အကျါန့ၣ် ပှၤလၢတဒိကနၣ်ဝဲဒၣ်ကစၢ်ယွၤအကလုၢ်အဆိကတၢၢ်န့ၣ်မ့ၢ်ဒၣ်လၢစီၤပၤစီၤစီလူးလီၤ. ဒီးစီၤပၤစီၤစီလူးန့ၣ် အဝဲမ့ၢ်ဝဲဒၣ်ပှၤအဒိၣ်လၢအဆံးလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤဃုထၢထီၣ်အီၤ, ကစၢ်ယွၤသူအီၤ, ကစၢ်ယွၤဒုးကဲထီၣ်အီၤလၢပှၤအံၣ်စရ့လးဖိအစီၤပၤလီၤ. ဒီးတကးဒံးဘၣ်န့ၣ် ကစၢ်ယွၤဒုးလီၤအသးစီဆှံလၢအလိၤ, ဒီးအဝဲကဲဘၣ်ဝဲဒၣ်စီၤပၤ, အဝဲကစၢ်ယွၤဆိၣ်ဂ့ၤအီၤထဲလဲၣ် အဝဲအတၢ်ဒုးတၢ်ယၤသ့ၣ်တဖၣ်န့ၣ် အဝဲမၤနၢၤဝဲတၢ်, ဒီးတကးဒံးဘၣ် အဝဲမၤတၢ်တခါဘၣ်တခါန့ၣ် တၢ်ခဲလၢာ်ဘၣ်လီၤဘၣ်စးလီၤ. ဘၣ်ဆၣ်သနာ်က့ဒီး လၢတၢ်ပိာ်ထွဲထီၣ်အခံန့ၣ် အဝဲမ့ၢ်ဝဲဒၣ်စီၤပၤတဂၤလၢ တဒိကနၣ်ဝဲဒၣ်ကစၢ်ယွၤအကလုၢ်န့ၣ်လီၤ. အဃိဒီး ယွၤအတၢ်ဆိၣ်ဂ့ၤ ဒီးယွၤအတၢ်ဆိကမိၣ်လၢအိၣ်ဒီးအီၤန့ၣ် တအိၣ်ဂၢၢ်ဆိးကျၢၤလၢၤဘၣ်. အဝဲလၢခံကတၢၢ်န့ၣ် မ့ၢ်လၢတဒိကနၣ်ဝဲဒၣ်ကစၢ်ယွၤအကလုၢ်အဃိ အဝဲအဘီအမုၢ် အတၢ်ဆိၣ်ဂ့ၤဆိၣ်ဝါလၢ ကစၢ်ယွၤဆိၣ်ဂ့ၤအီၤသ့ၣ်တဖၣ်န့ၣ် တအိၣ်ဂၢၢ်ဆိးကျၢၤလၢၤဘၣ်န့ၣ် ပထံၣ်လီၤ. ပထံၣ်ဘၣ်န့ၣ်လီၤ. အဃိဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဒီးပဝဲလၢအမ့ၢ်ယွၤအဖိသ့ၣ်တဖၣ်န့ၣ် ပကဘၣ်သ့ၣ်ညါလၢ တၢ်ဒိကနၣ်န့ၣ် မ့ၢ်တၢ်လၢအကါဒိၣ်န့ၣ်လီၤ. ဒီးစီၤပီလူးအတၢ်အိၣ်မူစ့ၢ်ကီး ဒုးနၢ်ပၢၢ်ပှၤလၢ တၢ်ဒိကနၣ်န့ၣ် မ့ၢ်တၢ်လၢအကါဒိၣ်န့ၣ်လီၤ. ပမ့ၢ်အိၣ်ဒီးတၢ်ဒိကနၣ်န့ၣ် တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤဆိၣ်ဂ့ၤဆိၣ်ဝါပှၤသ့ၣ်တဖၣ်န့ၣ် ကအိၣ်ဂၢၢ်ဆိးကျၢၤဝဲဒၣ်န့ၣ်လီၤ. ကစၢ်ယွၤ အဝဲနီၢ်ကစၢ်ဒၣ်ဝဲ သးအိၣ်လၢ ပဝဲဖိသ့ၣ်တဖၣ်န့ၣ် ပကဘၣ်ဒိကနၣ်အကလုၢ်လီၤ. သးအိၣ်လၢပဝဲဖိသ့ၣ်တဖၣ်, သးအိၣ်လၢပဝဲနၤယၤသ့ၣ်တဖၣ်န့ၣ် ပကဘၣ်ဟ့ၣ်ဆၢက့ၤအီၤန့ၣ် မ့ၢ်ဒၣ်တၢ်ဒိကနၣ်န့ၣ်လီၤ. ပမ့ၢ်ကွၢ်လၢတြဲၤမိၤၡ့အပူၤန့ၣ် ပမ့ၢ်ကွၢ်မိၢ်ဒိၣ်ပၢ်ဒိၣ် စီၤအၤဒၣ်ဒီးနီၢ်အံၤအူခံဂၤန့ၣ် ပထံၣ်ဘၣ်အီၤလၢကစၢ်ယွၤန့ၣ် သဲအဲၣ်အဝဲသ့ၣ်တဖၣ်လီၤ. သဲအဲၣ်အဝဲသ့ၣ်တဖၣ်ခံဂၤလီၤ. ပာ်ဝဲဒၣ်လၢသဝီဟ့ၣ်ဒ့ၣ်တၢ်သၣ်အလီၢ်အပူၤ, ဒီးအဝဲသ့ၣ်တဖၣ်ခံဂၤန့ၣ် အိၣ်ဝဲဒၣ်မုာ်မုာ်ခုၣ်ခုၣ်လီၤ. ဒီးပမ့ၢ်ကွၢ်န့ၣ် မုာ်ဒိၣ်မးလီၤ, ပျီဒိၣ်နီၢ်မးန့ၣ်လီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ်ခံဂၤန့ၣ် ကစၢ်ယွၤတဲအီၤဒ်လဲၣ်, လၢတြဲၤမိၤၡ့အပူၤ, မ့မ့ၢ်ဒီးတၢ်သ့ၣ်ညါတၢ်ဂ့ၢ်ဒီးတၢ်အၢအသ့ၣ်တထံးန့ၣ် အီၣ်အသးတဂ့ၤ. မုၢ်တနံၤလၢ သုအီၣ်န့ၣ် သုကသံလီၤ. အဝဲသ့ၣ်တဖၣ်ခံဂၤန့ၣ်န့ၣ် တဒိကနၣ်ဝဲဒၣ်ကစၢ်ယွၤအကလုၢ်ဘၣ်အဃိသတးန့ၣ် အဝဲသ့ၣ်တဖၣ်ခံဂၤန့ၣ် ဘၣ်ထွဲထီၣ်ဘၣ်လၢသဝီဟ့ၣ်ဒ့ၣ်တၢ်သၣ်အလီၢ်အပူၤ, ဒီးအဝဲသ့ၣ်တဖၣ်ခံဂၤန့ၣ် ဘၣ်ကီဘၣ်ခဲလီၤ. ဒီးပမ့ၢ်ကွၢ် စီၤအၤဒၣ်န့ၣ် ကအီၣ်ဘၣ်တၢ်အဂီၢ်န့ၣ် ဘၣ်မၤတၢ်ပဲာ်ပဲာ်ပါပါနီၤ, အကပၢၤသ့ၣ်တဖၣ်န့ၣ် ဘၣ်ယွၤလီၤဝဲ, ဘၣ်ယွၤလီၤဝဲ ကလီၤဘှံးလီၤတီၤဆံးအါလဲၣ်. ဒီးပမ့ၢ်ကွၢ်နီၤ နီၢ်အံၤအူစ့ၢ်ကီးလီၤနီၤ, ဘၣ်ထီၣ်ဖိ ဘၣ်ကွၢ်အဖိသ့ၣ်တဖၣ်ဒီး ကလီၤဘှံးလီၤတီၤဆံးအါလဲၣ်နီၤ. ကစၢ်ယွၤန့ၣ်တအဲၣ်ဒိးလၢအဖိသ့ၣ်တဖၣ်ဘၣ်ကီဘၣ်ခဲဘၣ်နီၤ. ကစၢ်ယွၤတအဲၣ်ဒိးလၢအဖိသ့ၣ်တဖၣ်နီၤ ဟးဂူာ်ဟးဂီၤဘၣ်. အနီၢ်သးတဲဝဲဒၣ်လၢ ပကဘၣ်နီၤ တိၢ်န့ၢ်ဝဲဒၣ်အတၢ်မၤလိာ်, ဒီးသးအိၣ်လၢပကဘၣ်ဒိကနၣ်အကလုၢ်န့ၣ်လီၤ. ပထံၣ်ဘၣ်လၢ မိၢ်ဒိၣ်ပၢ်ဒိၣ်ခံဂၤအံၤန့ၣ် တဒိကနၣ်ဝဲဒၣ်အကလုၢ်ဘၣ်အဃိ အဝဲသ့ၣ်တဖၣ်န့ၣ် ဘၣ်ထွဲထီၣ်ဘၣ်လၢ သဝီဟ့ၣ်ဒ့ၣ်တၢ်သၣ်အလီၢ်ပူၤ, ဒီးဘၣ်ထံၣ်ဘၣ်တၢ်ကီတၢ်ခဲ, ဒီးဘၣ်မၤတၢ်ပဲာ်ပဲာ်ပါပါလီၤ. ဒီးပမ့ၢ်ကွၢ်စီၤပၤစီၤစီလူးစ့ၢ်ကီးန့ၣ် မ့ၢ်လၢအဝဲတဒိကနၣ်ဝဲဒၣ် ကစၢ်ယွၤအကလုၢ်အဃိသတးန့ၣ် ကစၢ်ယွၤညိကွံာ်အီၤလၢစီၤပၤအလီၢ်, ဘီန့ၣ်လၢအဝဲအလီၢ်န့ၣ် ဃုထၢထီၣ်ဝဲဒၣ် စီၤပၤအသီလၢစီၤဒၤဝံးန့ၣ်လီၤ. ပမ့ၢ်ကွၢ်က့ၤစီၤဒၤဝံးတခီန့ၣ် အဝဲအတၢ်အိၣ်မူ အဝဲဟဲလၢတၢ်ဒိးပျီ, အဝဲဟဲလၢတၢ်ဒိးပျီဖဲန့ၣ်အဆၢကတီၢ်န့ၣ် ပှၤဖလံးစတံဖိသ့ၣ်တဖၣ်န့ၣ် အဝဲဘၣ်ဒိးတၢ်ဒီးပှၤအံၣ်စရ့လးဖိ, ဖဲန့ၣ်အဆၢကတီၢ်န့ၣ် စီၤကၤလံယါလီၤ. ပသ့ၣ်ညါဘၣ်လၢစီၤကၤလံယါန့ၣ် ဒုးဒွဲၣ်ဝဲဒၣ်ကစၢ်ယွၤ, ဒီးတကးဒံးဘၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် မၤကီမၤခဲဝဲ, ဒီးဖဲန့ၣ်အဆၢကတီၢ်န့ၣ် စီၤပၤစီၤစီလူး ပှၤအံၣ်စရ့လးဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်အဆၢကတီၢ်န့ၣ် စီၤဒၤဝံး အဝဲန့ၣ်ဟဲဆၢထၢၣ်လၢပှၤအံၣ်စရ့လးဖိအမဲာ်ညါဒူဒူ, ဒီးတကးဒံးဘၣ်န့ၣ် အဝဲ ထံၣ်လိာ်သးဒီးစီၤကၤလံယါ လၢအဝဲကဒိးတၢ်ဒီးစီၤကၤလံယါန့ၣ်လီၤ. ဘၣ်မနုၤအဃိ စီၤဒၤဝံးန့ၣ် တပျံၤဝဲဒၣ် စီၤကၤလံယါဘၣ်လဲၣ်. ဘၣ်မနုၤသးကဘၣ်ဟဲဒိးဝဲဒၣ် စီၤကၤလံယါလဲၣ်. အဝဲန့ၣ် အဝဲကလဲၤဒိးဝဲဒၣ်စီၤကၤလံယါတဘျီညါအံၤန့ၣ် အဝဲတလဲၤဝဲဒၣ်လၢအဂံၢ်အဘါဘၣ်. မ့မ့ၢ်တခီန့ၣ် အဝဲလဲၤဝဲဒၣ်လၢကစၢ်ယွၤအဂံၢ်အဘါန့ၣ်လီၤ. အဝဲမ့ၢ်ဝဲဒၣ်လၢနာ်ဝဲဒၣ်ကစၢ်ယွၤလၢလၢပှဲၤပှဲၤအဃိသတးန့ၣ် အဝဲလဲၤဒိးဝဲဒၣ်လၢကစၢ်ယွၤအဂံၢ်အဘါန့ၣ်လီၤ. ခံခါတခါန့ၣ် စီၤဒၤဝံးန့ၣ် အဝဲမ့ၢ်ပှၤတဂၤလၢအသ့ပျၢ်ပှၤဂၤအတၢ်ကမၣ်န့ၣ်လီၤ. စီၤပၤစီၤစီလူး အဝဲလူၤဃုမၤသံအီၤ, ဒီးစီၤပၤစီၤစီလူးန့ၣ် မ့ၢ်ဝဲဒၣ်အဒုၣ်အဒါတဂၤန့ၣ်လီၤ. ဒီးဘၣ်ဆၣ်သနာ်က့ အဝဲဒိးန့ၢ်ဘၣ်တၢ်ခွဲးတၢ်ယာ်လၢ စီၤဒၤဝံးကဘၣ်မၤသံဝဲဒၣ် စီၤပၤစီၤစီလူးအဆၢကတီၢ်န့ၣ် အဝဲတမၤသံဘၣ်. ဒီးပထံၣ်ဘၣ်လၢ စီၤဒၤဝံးဒ် အဝဲအိၣ်ဒီးသးလၢအပျၢ်ပှၤဂၤအတၢ်ကမၣ်န့ၣ်လီၤ. ဒီးသၢခါတခါန့ၣ် စီၤဒၤဝံးအသးအလုၢ်အပှ့ၤန့ၣ် မ့ၢ်တၢ်မနုၤလဲၣ်. အဝဲမ့ၢ်ပှၤတဂၤလၢ အသ့စံးဘျုးစံးထီၣ်ပတြၢၤကစၢ်ယွၤန့ၣ်လီၤ. စီၤဒၤဝံးလီၤ အဝဲမ့ၢ်ပှၤတဂၤလၢအဂံၢ်အဘါဆူၣ် လၢတၢ်စံးဘျုးစံးထီၣ်ပတြၢၤကစၢ်ယွၤ လၢတၢ်အံၤတၢ်အဃိဒီး ဘၣ်မနုၤအဃိ စီၤဒၤဝံးအဝဲအဂံၢ်အဘါဆူၣ်လၢ တၢ်စံးဘျုးစံးထီၣ်ပတြၢၤတၢ်လဲၣ်. အဝဲမ့ၢ်ပှၤတဂၤလၢ အဝဲသ့ၣ်ညါက့ၤဝဲ, အဝဲသ့ၣ်ညါဆၢဝဲဒၣ်ယွၤအဘျုးအဖှိၣ်, ဒီးတကးဒံးဘၣ် အဝဲတမ့ၢ်ထဲလၢသ့ၣ်ညါကစၢ်ယွၤအဘျုးအဖှိၣ်ဘၣ်, ဒီးပှၤလၢအမၤဘျုးအီၤသ့ၣ်တဖၣ်န့ၣ် သ့ၣ်ညါဝဲလီၤ. ဒီးပမ့ၢ်ကွၢ်န့ၣ် စီၤယိၤနၤသၣ်တအိၣ်လၢၤဘၣ်. ပမ့ၢ်ကွၢ်စီၤပၤစီၤစီလူးစ့ၢ်ကီး မ့ၢ်ဝဲဒၣ်အဒုၣ်အဒါလီၤ. ဘၣ်ဆၣ်သနာ်က့န့ၣ် စီၤပၤစီၤစီလူး ဒီးစီၤယိၤနၤသၣ်သံဝံၤအလီၢ်ခံန့ၣ် အဝဲက့ၤကွၢ်ဃုက့ၤဝဲဒၣ်စီၤယိၤနၤသၣ်အဘူးအတံၢ်အဆွေမျိုးသ့ၣ်တဖၣ်, ဒီးလံာ်စီဆှံပာ်ဖျါဝဲဒၣ်လၢ အဝဲမၤဂ့ၤမၤစၢၤဝဲဒၣ်ပထံၣ်သ့ၣ်ညါန့ၣ်လီၤ. အဃိသတးစီၤဒၤဝံးန့ၣ် အဝဲအိၣ်ဒီးသးအလုၢ်အပှ့ၤလၢ အမ့ၢ်ဝဲဒၣ်တၢ်နာ်ကစၢ်ယွၤလၢလၢပှဲၤပှဲၤ, ဒီးအဝဲမ့ၢ်ပှၤတဂၤလၢအသ့ပျၢ်ပှၤဂၤတၢ်ကမၣ်, ဒီးတကးဒံးဘၣ် အဝဲမ့ၢ်ပှၤတဂၤလၢသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်န့ၣ်လီၤ. ဒီးပမ့ၢ်ကွၢ်တၢ်အဝဲန့ၣ် ပဝဲပတၢ်အိၣ်မူစ့ၢ်ကီး ဒ်သိးယနီၢ်ကစၢ်ဒၣ်ဝဲ ယတမ့ၢ်တၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤဃုထၢထီၣ်ယၤ, ကစၢ်ယွၤသူယၤ လၢယကဘၣ်မၤသကိးတၢ်ဒီးပှၤလၢအဖျဲးလၢကစၢ်တၢ်သးခုကစီၣ်တၢ်ဖံးတၢ်မၤအပူၤလီၤ. ဒီးလၢယတၢ်အိၣ်မူပူၤ ယတမ့ၢ်တၢ်နီတမံၤဘၣ်ဆၣ်သနာ်က့ မ့ၢ်လၢကစၢ်ယွၤသူယၤ ဃုထၢထီၣ်ယၤလၢယကဘၣ်မၤသကိးတၢ် လၢကစၢ်ယွၤအတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ထီဘိန့ၣ် ကစၢ်ယွၤစ့ၢ်ကီး ကကွၢ်ဝဲဒၣ်ယတၢ်အိၣ်မူလီၤ. ကကွၢ်ဝဲဒၣ်ယသးတၢ်ဆိကမိၣ် ယတၢ်ပာ်သူၣ်ပာ်သးလီၤ. ဒီးယသးအလုၢ်အပှ့ၤ အလုၢ်အပှ့ၤ ယသးတၢ်ဆိကမိၣ်မ့ၢ်တဂ့ၤ ဒ်သိး ယတၢ်ပာ်ထီၣ်ထီယသးမ့ၢ်အိၣ်, ယတၢ်ပာ်ထီၣ်ထီယသးမ့ၢ်အိၣ်နီၤ, ယတၢ်ဆိကမိၣ် ယသးလုၢ်ပှ့ၤမ့ၢ်စှၤလီၤန့ၣ် လၢယလီၢ်န့ၣ် အဝဲကဃုထၢထီၣ်ဝဲဒၣ် ပှၤသီတဂၤန့ၣ်သ့ဝဲဒၣ်လီၤ. ဘၣ်မနုၤဃိသတးလဲၣ်နီၤ, စီၤပၤစီၤစီလူးန့ၣ် အဝဲမ့ၢ်ပှၤလၢအဒိၣ်အဆံးဘၣ်ဆၣ်သနာ်က့ ကစၢ်ယွၤဒုးကဲထီၣ်လၢပှၤအံၣ်စရ့လးဖိသ့ၣ်တဖၣ်အခိၣ်လီၤ. ဘၣ်ဆၣ်သနာ်က့န့ၣ် အဝဲအသးလုၢ်အပှ့ၤန့ၣ် စှၤလီၤဝဲဒၣ် အဝဲမ့ၢ်ပှၤတဂၤလၢတဒိကနၣ်ကစၢ်ယွၤအကလုၢ်ဘၣ်, ဒီးတဒိကနၣ်ဝဲဒၣ်ကစၢ်ယွၤအတၢ်မၤလိာ်အီၤဘၣ်အဃိသတးန့ၣ် ကစၢ်ယွၤန့ၣ်ညိကွံာ်အီၤလၢစီၤပၤအလီၢ်, ကစၢ်ယွၤဃုထၢထီၣ်လၢအလီၢ်န့ၣ် ကစၢ်ယွၤဃုထၢထီၣ်ပှၤလၢအသီလၢအမ့ၢ်စီၤဒၤဝံးလီၤ. အနီၢ်ကစၢ်ဒၣ်ဝဲန့ၣ် ဃံပျၢ်အတၢ်ကမၣ်လၢ ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်ညိကွံာ်အီၤလံ. အန့ၣ်သတး ပဝဲနၤယၤသ့ၣ်တဖၣ်န့ၣ် ကစၢ်ယွၤပာ်ထီၣ်ထီပှၤ, ကစၢ်ယွၤဟ့ၣ်ပှၤတၢ်လီၢ် မူဒါခွဲးယာ်တဂၤလၢပလီၢ်ပကျဲသန့ၣ် ပဘၣ်ဆိၣ်ဂ့ၤန့ၣ်လီၤ. အန့ၣ်သတး ပတၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤဆိၣ်ဂ့ၤပှၤအံၤ ကအိၣ်ဂၢၢ်ဆိးကျၢၤအဂီၢ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်မ့ၢ်ဖိသ့ၣ်တဖၣ်လၢ အဒိကနၣ်ကစၢ်ယွၤအကလုၢ်လီၤ. ဒီးပမ့ၢ်တဒိကနၣ်ကစၢ်ယွၤအကလုၢ်န့ၣ် ပတၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤဆိၣ်ဂ့ၤဆိၣ်ဝါတ့ၢ်ပှၤန့ၣ် ကဟးဂူာ်ဟးဂီၤဝဲဒၣ်, ဒီးပတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် တအိၣ်ဂၢၢ်ဆိးကျၢၤဝဲဒၣ်ဘၣ်န့ၣ်လီၤ. အန့ၣ်သတး ဟါဒီကတီၢ်နၣ်ရံၣ်ခဲအံၤန့ၣ် ပမၤလိန့ၢ်ဝဲဒၣ်ပှၤခံဂၤအဂ့ၢ် လၢစီၤပၤစီၤစီလူး ဒီးစီၤပၤစီၤဒၤဝံးန့ၣ်လီၤ. စီၤဒၤဝံးဒီး အဝဲမ့ၢ်ပှၤတဂၤလၢ အသ့ပျၢ်ပှၤဂၤတၢ်ကမၣ်, ဒီးအဝဲမ့ၢ်ပှၤတဂၤလၢအသ့ၣ်ညါဆၢက့ၤတၢ်ဘျုးတၢ်ဖှိၣ်, ဒီးအဝဲမ့ၢ်ပှၤတဂၤလၢ ဒိကနၣ်ဝဲဒၣ်ကစၢ်ယွၤအကလုၢ်န့ၣ်လီၤ. မ့မ့ၢ်စီၤပၤစီၤစီလူးအဃိသတး အဝဲအတၢ်အိၣ်မူဒ်အသးတစူၤဘၣ်, ဒီးအဝဲန့ၣ် တဒိကနၣ်ကစၢ်ယွၤအကလုၢ်ဘၣ်, ဒီးအဝဲအတၢ်ဂံၢ်စၢ်ဘါစၢ်အိၣ်န့ၣ် တထံၣ်သ့ၣ်ညါလီၤက့ၤအတၢ်ဂံၢ်စၢ်ဘါစၢ်ဘၣ်န့ၣ်လီၤ. အန့ၣ်သတး ဟါဒီကတီၢ်နၣ်ရံၣ်ခဲအံၤ လၢတၢ်ကတိၤတအါတစှၤအပူၤန့ၣ် ပစံးဘျုးကစၢ်ယွၤ, ဒီးမ့ၢ်ဒၣ်ပဟ့ၣ်ဂံၢ်ဘါလိာ်ပသးလၢကစၢ်ယွၤကလုၢ်ကထါတဆံးတက့ၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤဒၣ်ဝဲကလုၢ်ကထါ, ဒီးကဆိၣ်ဂ့ၤဘၣ်ပှၤလၢဒိကနၣ်တၢ်ဖိကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး စံးဘျုးဘၣ်က့ၤ သရၣ်မုၣ်ဒိၣ်နီၢ်မး လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အံၤ ကမူလၢပသးကံၢ်ပူၤ ဒီးပကမူထွဲမၤထွဲစိာ်ထွဲအီၤလၢပတၢ်အိၣ်မူဆူညါန့ၣ်တက့ၢ်. ခဲအံၤ ပကလဲၤသကိးဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. ဖဲလၢတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်အမူးဖိတယုၢ် လၢပဖိမုၣ်ဖီအဲၣ်စ့အိၣ်န့ၣ်လီၤ. တချုးလၢတၢ်ထၢဖှိၣ်အဆၢကတီၢ်န့ၣ် ပကလူၤထီၣ်ဆိဒိၣ်မးမုၢ် ပပၢ်သးဘိစီဆှံယွၤပစၢ်ဧၢ, ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်နီၢ်မး လၢကစၢ်ယွၤအဲၣ်ပှၤ ဆိၣ်ဂ့ၤပှၤလၢပတၢ်အိၣ်မူ တနံၤဘၣ်တနံၤ တၢ်လဲၤခီဖျိအပူၤ, ကစၢ်ယွၤဧၢ, နမ့ၢ်ကစၢ်လၢမၤလၢပှဲၤပတၢ်လိၣ်သ့ၣ်တဖၣ်, ဒီးနမ့ၢ်ကစၢ်လၢဟ့ၣ်န့ၢ်သါပှၤ တၢ်အိၣ်ဆိးလီၢ်ကျဲ, တၢ်အီၣ်တၢ်အီ, တၢ်ကူတၢ်သိး, တၢ်ဖံးတၢ်မၤတမံၤလၢ်လၢ်, တၢ်လၢအလိၣ်ဒီးပှၤသ့ၣ်တဖၣ်, နမ့ၢ်ကစၢ်လၢမၤလၢပှဲၤန့ၢ်ပှၤလၢတၢ်ကိးကပၤဒဲးအဃိန့ၣ်ဒီးကစၢ်ဧၢ, တဟါအံၤ ပအၢၣ်လီၤပသးဒူဒူလၢ တနံၤဘၣ်တနံၤ ပတၢ်လဲၤခီဖျိသ့ၣ်တဖၣ် အံၤန့ၣ် ပအိၣ်မူဒၣ်လၢကစၢ်ယွၤအတၢ်ဆိၣ်ဂ့ၤကဒုးဖီလာ်အဃိန့ၣ်ဒီး ကစၢ်ဧၢ, စံးဘျုးက့ၤကစၢ်ယွၤဘျုးဖှိၣ်ဒိၣ်နီၢ်မးန့ၣ်လီၤ. ကတီၢ်ဒီးနၣ်ရံၣ်ခဲအံၤစ့ၢ်ကီးလၢတၢ်ဘူၣ်ထီၣ်ဘါထီၣ်ယွၤအဆၢကတီၢ်အံၤ လၢပတၢ်ဆိၣ်ဂ့ၤသ့ၣ်တဖၣ်အကျါ ဖဲစိာ်က့ၤ ပတိၢ်မၤဘူၣ်တဆံးတက့ၢ်အသိးန့ၣ်ဒီး ကစၢ်ဧၢ, ဆိၣ်ဂ့ၤသးကညီၤဒီး မၤကဆှီထီၣ်ကွံာ်တၢ်မၤဘူၣ်သ့ၣ်တဖၣ်အံၤဒီး ကစၢ်ဧၢ, တူၢ်လိာ်ဘၣ်အီၤလၢကစၢ်ဘီမုၢ် တၢ်သးခုကစီၣ် တၢ်ဖံးတၢ်မၤသ့ၣ်တဖၣ် တၢ်ဒိၣ်ထီၣ်လဲၢ်ထီၣ်သ့ၣ်တဖၣ်အဂီၢ်န့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဟ့ၣ်ဆၢက့ၤယွၤအသိးန့ၣ်ဒီး တၢ်အိၣ်မူဆူညါစ့ၢ်ကီး ကမ့ၢ်တၢ်အိၣ်မူလၢအလၢပှဲၤဒီးကစၢ်ယွၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ထူးထူးတီၤတီၤကသ့အီၤန့ၣ် ဆိၣ်ဂ့ၤသးကညီၤနီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤပတၢ်မၤဘူၣ် ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲး ကစၢ်ဧၢ, ဆူညါပကသ့မ့ၢ်ဖိသ့ၣ်တဖၣ်လၢ ဟ့ၣ်ဆၢက့ၤနၤ ဒိးန့ၢ်အါန့ၢ်ဒံးအလီၢ်ကသ့ကန့ၢ်အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. တၢ်ခဲလၢာ်ပစံးဘျုးနၤ, ဒီးပလူၤထီၣ်ဆိပတိၢ်မၤဘူၣ်အံၤ ဆူကစၢ်စုပူၤ လၢနဖိခွါခရံာ်တဂၤဃီမံၤန့ၣ်လီၤပၢ်ဧၢ, အၤမ့ၣ်. ဆ့တဂၤ အိၣ်မးယဲအခါ တၢ်လၢအမၤမုာ်ယသး, ထဲတမံၤမ့ၢ်ဝဲ တၢ်မၤယူၤ နကယံာ်နီၢ်ယၤ, နမ့ၢ်နဲ ပှၤလၢယအဲၣ်အီၤ, ပှၤလၢဟ့ၣ်ယၤတၢ်မုၢ်လၢ်, မ့ၢ်ယလၢယလ့ၤယတၢ်သန့ လၢဟီၣ်ခိၣ် တၢ်လၢယမၤယိာ် တအိၣ်ဝဲနၤလၢယသး, ထဲတမံၤမ့ၢ်ဝဲ ယတၢ်မၤယိာ် နကယံာ်နီၢ်ယၤ, နဲလိာ်ယၤ ယမုၢ်နံၤတဖၣ် မ်ကလၢပှဲၤဝဲနီၢ်နၤ, မ့ၢ်တၢ်အရ့ဒိၣ်ကတၢၢ်ယဂီၢ်, စးလဲၤနီၢ်ယၤ, ထီဘိအိၣ်နီၢ်ယၤ, ယကမ့ၢ်ပှၤလၢ ပာ်ဒိၣ်ယွၤတဂၤ, ကစၢ်ယွၤမ့ၢ်တအိၣ် ယလဲၤတၢ်တသ့, ခီဖျိထဲယွၤအဃိ ယအိၣ်မုာ်. လၢဟီၣ်ခိၣ် တၢ်လၢယမၤယိာ် တအိၣ်ဝဲနၤလၢယသး, ထဲတမံၤမ့ၢ်ဝဲ ယတၢ်မၤယိာ် နကယံာ်နီၢ်ယၤ, နဲလိာ်ယၤ ယမုၢ်နံၤတဖၣ် မ်ကလၢပှဲၤဝဲနီၢ်နၤ, မ့ၢ်တၢ်အရ့ဒိၣ်ကတၢၢ်ယဂီၢ်, စးလဲၤနီၢ်ယၤ, ထီဘိအိၣ်နီၢ်ယၤ, ယကမ့ၢ်ပှၤလၢ ပာ်ဒိၣ်ယွၤတဂၤ, ကစၢ်ယွၤမ့ၢ်တအိၣ် ယလဲၤတၢ်တသ့, ခီဖျိထဲယွၤအဃိ ယအိၣ်မုာ်, စးလဲၤနီၢ်ယၤ, ထီဘိအိၣ်နီၢ်ယၤ, ယကမ့ၢ်ပှၤလၢ ပာ်ဒိၣ်ယွၤတဂၤ, ကစၢ်ယွၤမ့ၢ်တအိၣ် လဲၤတၢ်တသ့, ခီဖျိထဲယွၤအဃိ ယအိၣ်မုာ်, မ့ၢ်ဒၣ်ခီဖျိထဲယွၤအဃိ ယအိၣ်မုာ်. စံးဘျုးဘၣ်က့ၤပပူၤသ့ၣ်တဖၣ်လၢ စံးထီၣ်ပတြၢၤမၤလၤမၤကပီၤယွၤ လၢတၢ်သးဝံၣ်အမူအဃိန့ၣ်လီၤ. အခဲအံၤ ပကနၢ်ဟူဘၣ်က့ၤ တၢ်ဘိးဘၣ်သ့ၣ်ညါ ဒီးတၢ်ထုကဖၣ်အဂ့ၢ်သ့ၣ်တဖၣ်န့ၣ်လီၤ. ပစံးဘျုးကစၢ်ယွၤဒိၣ်မးလီၤ. အဂ့ၢ်ဒ်လဲၣ်, ပဝဲသ့ၣ်တဖၣ် ကစၢ်ယွၤဆှၢပှၤလီၤ. ပတထံၣ်ပက့ၤသရံးဆူလီၢ်ခံနီတဂၤ, မ့ၢ်ကီးပလဲၤသကိးတၢ်တသီဘၣ်တသီ, ဒီးပနၢ်ဟူဘၣ်ကစၢ်ကစၢ်တန့ၢ်ဘၣ်တန့ၢ်. အဃိဒီးပဝဲသ့ၣ်တဖၣ် ပသးခု, ဒီးပအိၣ်ဒီးတၢ်ခွဲးယာ်လၢပကနၢ်ဟူဘၣ်ဒံးကစၢ်အကလုၢ်ကထါ. ယဲဒ်တဟါညါအံၤ ကစၢ်ဘျုးဖှိၣ်ယဲချုးန့ၢ်လၢစီၤဒၤဝံးအပၢ်, ပှၤလၢအချုးန့ၢ်လၢစီၤစီလူးအပၢ်သ့ၣ်တဖၣ်စ့ၢ်ကီးဒီး ဘၣ်မၤလိတၢ်လၢယဲချုးန့ၢ်လၢစီၤဒၤဝံးအပၢ်လၢကအိၣ်မူထွဲ. အဃိန့ၣ် ပစံးဘျုးဘၣ်သရၣ်ဖီစ့ဒိၣ်မး လၢတၢ်ကတိၤလၢတၢ်ညါဒုးသ့ၣ်နီၣ်ထီၣ်ပှၤ ပမ့တမ့ၢ်ပှၤလၢအသ့ဘၣ်စၢၤဘၣ်ကစၢ်ဒုးမၤသကိးတၢ်ဒီးပှၤလၢအဖျဲးသ့ၣ်တဖၣ် ယဲယကဲး အဃိန့ၣ် ပသးခုဒိၣ်မး ဒီးတကးဒံးဘၣ် ဖိဒိၣ်ခွါခံဂၤ လၢသးစံးထီၣ်ပတြၢၤတၢ် ဒီးတဟါညါအံၤ ပသရၣ်သရၣ်မုၣ်သ့ၣ်တဖၣ်လၢမၤသကိးတၢ် ခီဖျိဒ်ပထံၣ်ဝဲဒၣ် ပမၤအဲၣ်ခုၣ်ဝဲဒၣ်ပၢလီၢ်ဆ့ၣ်နီၤ လၢမုၢ်သၢနံၤတၢ်ဘၣ်ဘၣ်ဆၣ်က့ၤဝဲဒၣ်အကၠိ ထီၣ်က့ၤဝဲဒၣ်တလါ တဲသးခံသးဃၢၤတလါ ဘျီမူဖိမိၢ်မၤပှဲၤက့ၤန့ၣ် ပစံးဘျုးဘၣ်စ့ၢ်ကီး မၤတိမ့ၢ်ဂ့ၤ ဒီးပှၤလၢအရဲၣ်ကျဲၤမုၢ်သၢနံၤတၢ်ဘူၣ်တၢ်ဘါကိးဂၤဒဲးလီၤ. တၢ်ထုကဖၣ်ဂၤန့ၣ်မ့ၢ်ဒၣ်ဒ်အံၤလီၤ. တနံၤတနံၤ 2 နၣ်ရံၣ်န့ၣ် ဝဲပအိၣ်လၢကၠိကြၢးဘၣ်တၢ်တဲာ်ပှၤလၢလံာ်စီဆှံဆၢ တမ့ၢ်လၢပှၤကညီကျိာ်လၢပယီၤကျိာ်. အဃိပကသ့ၣ်နီၣ်ဘါထုကဖၣ် ပမိၢ်သ့ၣ်တဖၣ် လၢကဘၣ်လဲၤသတြီၤတၢ်လၢခၢၣ်စးသ့ၣ်တဖၣ်ကိးဂၤဒဲး သ့ၣ်နီၣ်လၢအဝဲသ့ၣ်အဂီၢ် တမ့ၢ်လၢကညီကျိာ်ဘၣ်လၢပယီၤကျိာ်အဃိန့ၣ် ယကွၢ်အဝဲသ့ၣ်ရူးဝဲဒၣ် ယဲနာ်က့ယဟးဟး ယမ့ၢ်ကနၣ်တၢ်ကတိၤ ယမ့ၢ်ကနၣ်အဝဲသ့ၣ်ရူးလံာ်စီဆှံ ယကလိၣ်တဲာ်ဘၣ်တၢ်န့ၣ်အဖျၢၣ်ကီး. အဃိပသ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ် တကးဒံးဘၣ်ပအိၣ်စ့ၢ်ကီးဒီး နွံလၢကဟဲ မိၢ် တၢ်ရ့လိာ်မုာ်လိာ်လီၤဆီဒၣ်တၢ် ပထံၣ်ဘၣ်လၢအဝဲသ့ၣ်ကမၤဝဲဒၣ် တၢ်မၤလိကစၢ်ကလုၢ်ကထါ. အဃိန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီး ပိာ်မုၣ်သ့ၣ်တဖၣ်အဂီၢ်စ့ၢ်ကီးလၢတၢ်ရဲၣ်တၢ်ကျဲၤသ့ၣ်တဖၣ် တဟါညါအံၤ 4 နၣ်ရံၣ် ဖိခွါ အဲၣ်သးခု အဝဲဒၣ်ခးထီၣ်ဆူ အဝဲ 7 နၣ်ရံၣ် ကဘီယူၤဒီး ကဘီယူၤ flight 7 နၣ်ရံၣ် ကဟးထီၣ်လၢ ယိၤကီၢ် ဒီးတဆူ Japan ကလဲၤမၤတၢ်အဃိ ပသ့ၣ်နီၣ်ဘါထုကဖၣ် အဲၣ်သးခုလၢအမဲာ်ညါ သရၣ်မုၣ်ကဲဘျုးဖီအဖိခွါအဂီၢ် ဒီးတကးဒံးဘၣ်တနံၤညါအံၤ ပအိၣ်စ့ၢ်ကီးဒီးပဖိမုၣ်အဲၣ်နီၢ်စၢ်မူ အဝဲဒၣ်ဒ်ဟဲဒ့သကိးတၢ်ဒီးပှၤကိးမုၢ်နွံလၢ violin သရၣ်စၢ်စံၣ်လၢပဖိဒိၣ်မုၣ် အဝဲဒၣ်ပှဲၤဒီး 13 နံၣ် သ့ၣ်နီၣ်ဘါထုကဖၣ်စ့ၢ်ကီးလၢဖိမုၣ်တဂၤအံၤအဂီၢ် အဝဲဒ်သိးသိးကါဒ်ထီၣ်တၢ်ဆါဟံၣ်လီၤ ထီၣ်လီၤထီၣ်လီၤအဃိ ယဲအဝဲဒီပုၢ်ဝဲၢ်ယကီၢ်ဘၣ်လီၤ အဝဲမံၤတဂၤလီၤ. ဒီးဘါထုကဖၣ်ဝဲဒၣ်ခဲအံၤ ပှဲၤဒီး 13 နံၣ်ဒီးကစၢ်ဘျုးကအိၣ်ဆူၣ်ချ့ သ့ၣ်နီၣ်ဘါထုကဖၣ်စ့ၢ်ကီးအမိၢ် အမိၢ်န့ၣ်အသဒံပူၤလၢာ်အိၣ် ဒီးအဖု လၢအဝဲဒၣ်အိၣ်ဒီးကလံၤတၢ်ဂံၢ်စၢ်ဘါစၢ် အဃိပသ့ၣ်နီၣ်ဘါထုကဖၣ်လၢအဂီၢ် ဒီးအဒိၣ်ကတၢၢ် ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ခဲမုၢ်ဆ့ၣ်တနံၤဟါခီ 4 နၣ်ရံၣ်န့ၣ် အိၣ်ဒီးကစၢ်ယွၤ တၢ်မၤလိကစၢ်ကလုၢ်ကထါ အဃိန့ၣ် ပကွဲမုာ်ပှၤကိးဂၤဒဲး မူခိၣ်ဒ်နၢ်ဟူတဲဒၣ်ကစူၢ်တုၤလီၤခဲမုၢ်ဆ့ၣ်လီၤ. အဃိန့ၣ် ဟါခီဘၣ်န့ၣ်တစူၢ်လၢၤ ယနာ်လၢပဝဲသ့ၣ်တဖၣ် မူခိၣ်မံဆူၣ်မး ပဝဲသ့ၣ်တဖၣ် မံခိၣ်ဆူၣ်အဃိ ပဟဲမၤလိ Bible study တချုးသ့ၣ်တဖၣ် ခဲမုၢ်ဆ့ၣ်ဒုးပှၤတဲမူခိၣ်တစူၢ်လၢၤဘၣ်. အဃိယနာ်လၢပဝဲသ့ၣ်တဖၣ် ပကမၤချံသး ဒီးပကမၤလိကစၢ်ကလုၢ်ကထါန့ၣ် ခဲမုၢ်ဆ့ၣ်တနံၤန့ၣ် ယၤတမးယသဘောကျ ပမ့ၢ်အံၣ်စရ့လးသ့ တၢ်ဂ့ၢ်ခိၣ်တီတဲအီၤဆိကးက့ၤတဂၤ ပမ့ၢ်အံၣ်စရ့လးသ့. အဃိန့ၣ် တမ့ၢ်လၢပလဲၤအိၣ်လၢကီၢ်အံၣ်စရ့လးဘၣ်, ပမ့ၢ်အံၣ်စရ့လးဘၣ်. အဃိန့ၣ် ခဲမုၢ်ဆ့ၣ်ပကမၤလိသကိးကစၢ်ကလုၢ်ကထါ, ဒီးတကးဒံးဘၣ် ပသ့ၣ်နီၣ်ဘါထုကဖၣ်ပှၤဘၣ်ဆူးဘၣ်ဆါ လၢအိၣ်လၢဟံၣ်လၢဃီ လၢတၢ်ဆူးတၢ်ဆါဒၢးသ့ၣ်တဖၣ်, သ့ၣ်နီၣ်ဘါထုကဖၣ်ပမိၢ်သ့ၣ်တဖၣ် လီၤဆီဒၣ်တၢ် ပမၤဝါစံထံအဒိၣ်မုၣ် အဒိၣ်မုၣ်ဒ်လဲၣ် အယီမး အဝဲဒၣ်တလါညါအံၤကအိၣ်ဖျဲၣ်, အဃိသ့ၣ်နီၣ်ဘါထုကဖၣ်လၢအဂီၢ်, ဒီးတကးဒံးဘၣ် ပကဘါထုကဖၣ်စ့ၢ်ကီး လီၤဆီဒၣ်တၢ် ပဒီပုၢ်ဝဲၢ်မုၣ်ဘၣ်ဖီ မ့ၢ်ဒၣ်စးစီဆှံအမုၢ်ဂၤ အဝဲစ့ၢ်ကီးတလါညီအံၤလီၤ ခဲမုၢ်ဆ့ၣ်ခဲတဆ့ၣ်လီၤ အဝဲသ့ၣ်နာ်က့နီၤ အဃိပသ့ၣ်နီၣ်ဘါထုကဖၣ်လၢအဝဲသ့ၣ်အဂီၢ်, ဒီးတနံၤညါအံၤ ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဝဲဒၣ်လၢ ထိၣ်ဘိၣ်ကၠံ လၢကျဲလၢန့ၣ်တဖၣ်တနီၤဟဲလီၤ, ဒီးတနံၤညါအံၤ မၤမုၢ်ဆါကသရၣ်မုၣ်တဝါတဲခဲထံၣ်လၢပအိၣ်တဒူၣ်ပခီၣ်တုၤခဲထံၣ်တဟဲဒံးဘၣ်, ဒူၣ်ဖိတဲဝဲခဲအံၤတဒူၣ် အဃိပသးခုလၢပကမ့ၢ်ပှၤသ့ၣ်တဖၣ်လၢအမၤသကိးဘၣ်တၢ် ရ့လိာ်မုာ်လိာ်ဒံးပသး ဒီးပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ ကိးဒံနီၢ်ဂၤဒဲး ဒီးပစံးဘျုးစ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢနုာ်လီၤတၢ်ထုကဖၣ်ထးသွဲ ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပဝဲသ့ၣ်တဖၣ် ပကသ့ၣ်နီၣ်ဘါထုကဖၣ် လီၤဆီဒၣ်တၢ်ပှၤဘၣ်ဆူးဘၣ်ဆါဒီးပထံကီၢ်တဘ့ၣ်အံၤ ဒီးအခဲအံၤတၢ်အိၣ်သးသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ. တချုးပလဲၤဆူတၢ်ထုကဖၣ်အဆၢကတီၢ်ဒံးဘၣ်ဒီး အဆိကတၢၢ်န့ၣ် သးအိၣ်စံးဘျုးက့ၤကစၢ်ယွၤအဘျုးဖးဒိၣ်နီၢ်မး, ဒ်ပဃ့တ့ၢ်လံအီၤအသိး အိၣ်ဒီးပှၤလၢပတၢ်ဘူၣ်တၢ်ဘါ စးထီၣ်လၢခီၣ်ထံးတုၤလီၤလၢအကတၢၢ် တၢ်ခဲလၢာ်လဲၤသးဘၣ်လီၢ်ဘၣ်စးဘၣ်ဂံၢ်ဘၣ်ဝီ, ဒ်န့ၣ်အသိးစံးဘျုးဘၣ်က့ၤ ပသရၣ်မုၣ်ဒိၣ်နီၢ်မး လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးကဲထီၣ်မးတၢ်ဂံၢ်တၢ်ဘါလၢပဝဲကိးဒံနီၢ်ဂၤဒဲးအသိး စံးဘျုးဘၣ်အီၤ, ဒ်န့ၣ်အသိးစံးဘျုးဘၣ်စ့ၢ်ကီးပူၤသ့ၣ်တဖၣ် လၢသးဝံၣ်စံးထီၣ်ပတြၢၤမၤလၤမၤကပီၤကစၢ်လၢတၢ်သးဝံၣ်အမူးသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးစံးဘျုးဘၣ်စ့ၢ်ကီးပူၤသ့ၣ်တဖၣ်လၢအဖီၣ်န့ၢ်ပှၤစဲးဖီကဟၣ် ဒီးဒိးန့ၢ်ပှၤတၢ်ဂီၤသ့ၣ်တဖၣ် ပစံးဘျုးဘၣ်က့ၤသုဒိၣ်နီၢ်မး, ဒ်န့ၣ်အသိးစံးဘျုးဆိဘၣ်စ့ၢ်ကီး ပသရၣ်မုၣ်လၢကဃ့သကွံာ်ကညးတၢ်လၢပဝဲကိးဂၤဒဲးအခၢၣ်စးမ့ၢ်ဂ့ၤ, သရၣ်ဒိၣ်လၢကဆိၣ်ဂ့ၤပျၢ်က့ၤတၢ်သ့ၣ်တဖၣ် ပစံးဘျုးဆိဘၣ်ဝဲသ့ၣ်တဖၣ်ဒိၣ်နီၢ်မးန့ၣ်လီၤ. ဒ်န့ၣ်အသိး ဒိၣ်ဒိၣ်အါအါ စံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဟ့ၣ်ဆၢဟ့ၣ်ကတီၢ် ဒီးဘူၣ်ထီၣ်ဘါထီၣ်ယွၤလၢသူၣ်တဖျၢၣ်ဃီသးတဖျၢၣ်ဃီ လၢဆၢကတီၢ်ဒီးနၤအံၤခဲအံၤ စံးဘျုးဘၣ်က့ၤသုဒိၣ်နီၢ်မး, ဒီးဆၢဂ့ၤဘၣ်သု မ်ယွၤအမဲာ်ကလဲာ်တၢ်ဒီးသု, မ်ယွၤကဆိၣ်ဂ့ၤသု, ဒီးကွၢ်က့ၤသုတၢ်အိၣ်မူ, ဒီးမ်ယွၤကမၤလၢပှဲၤတၢ်လၢအလိၣ်ဘၣ်သ့ၣ်တဖၣ်, တၢ်လၢအလိၣ်ဒီးသုသ့ၣ်တဖၣ်န့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. အခဲအံၤ ပကလဲၤသကိးဆူတၢ်ထုကဖၣ်အဆၢကတီၢ်, တချုးပလဲၤဆူတၢ်ထုကဖၣ်အဆၢကတီၢ်န့ၣ် ပကသးဝံၣ်သကိးတၢ်ထုကဖၣ်အဆၢကတီၢ် တၢ်သးဝံၣ်ထဲတဆၢ မ့ၢ်ဝံၤဒီး ပှၤလၢကထုကဖၣ်တၢ်လၢပှၤကိးဒံနီၢ်ဂၤဒဲးမ့ၢ်ဂ့ၤ, ဒ်သိးတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်အိၣ်ဝဲအသိးန့ၣ်ဒီး ပှၤလၢကဃ့ဘါထုကဖၣ်တၢ်န့ၣ်မ့ၢ်ဝဲဒၣ် ပသရၣ်မုၣ်အဲၣ်ဒူၣ် အနီၢ်ကစၢ်ဒၣ်ဝဲကဃ့ဘါထုကဖၣ်, မ့ၢ်ဝံၤဒီးပကဆီၣ်ထွဲက့ၤအီၤလၢဒိကနၣ်စၢ်ဧိၤ, မ့ၢ်ဝံၤဒီး ပသရၣ်ဒိၣ်အနီၢ်ကစၢ်ဒၣ်ဝဲကဆိၣ်ဂ့ၤပျၢ်က့ၤတၢ်လၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ် ယၤလၢဟီၣ်ခိၣ်လီၤ. ဖီလိာ်ယၤ လၢယွၤမဲာ်ညါ မၤပျီ ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကဖု တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ဃ့တၢ်တက့ၢ်, ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်, ဒီးသုကထံၣ်န့ၢ်တၢ်လီၤ. ဒိကျိာ်တၢ်တက့ၢ်, ဒီးတၢ်ကအိးထီၣ်န့ၢ်သုဂီၢ်လီၤ. ပဃ့ဘါထုကဖၣ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤက့ၤပှၤ စးထီၣ်လၢမုၢ်ဂီၤ တုၤလီၤလၢဆၢကတီၢ်နၣ်ရံၣ်ခဲအံၤဒၣ်လဲာ်ဒီး တနံၤညါပတၢ်အိၣ်မူပူၤ နဆှၢပှၤ နအိၣ်ဒီးပှၤ နဒုးပူၤဖျဲးပှၤ ဒီးကယဲၢ်မ့ၢ်တၢ်ဘၣ်ဒိဘၣ်ထံး တၢ်ကီတၢ်ခဲ တၢ်ကစီၣ်အၢသီသ့ၣ်တဖၣ်အဃိ တၢ်ဘျုးဒိၣ်မးန့ၣ်လီၤ. ဒိၣ်အါဆၢကတီၢ်နၣ်ရံၣ်ခဲအံၤဒၣ်လဲာ် နဟ့ၣ်ပှၤတၢ်မူသါ လၢပကအိၣ်မူဒီးကဲဘျုးကဲဖှိၣ် ဒ်ကဲထီၣ်ဒ်တၢ်ဆိၣ်ဂ့ၤဆိၣ်ဝါ ဝါအဃိတၢ်ဘျုးဒိၣ်မးန့ၣ်လီၤ. ဆိပျၢ်ကလီဘၣ်ယတၢ်ကမၣ်လၢယမၤကမၣ်မၤနၢၤသ့ၣ်တဖၣ်, ဒီးတၢ်လၢကတြီဆၢတၢ်ဆိၣ်ဂ့ၤအကျဲလၢမ့ၢ်အိၣ်လၢယသူၣ်က့ၣ်သးလဲ တၢ်ဆိကမိၣ်ဆိကမးအပူၤသ့ၣ်တဖၣ်, ဒီးတၢ်လၢယမၤကမၣ်မးသ့ၣ်တဖၣ်မ့ၢ်အိၣ်ဒီး, ဝံသးစူၤဒီးပျၢ်ဘၣ်ယၤ, ဒီးဒိကနၣ်ဝဲတၢ်ဃ့ထုကဖၣ်တဘျီညါအံၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. မုၢ်တဟါညါအံၤ ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢအဂ့ၤ, ဒ်သိးပကဟဲဒီးဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ, ပကနၢ်ဟူဘၣ်ကစၢ်ယွၤကလုၢ်ကထါ, ဒီးဒ်န့ၣ်အသိးလီၤ. မုၢ်တဟါညါအံၤ ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤ ကစၢ်ယွၤကလုၢ်ကထါမ့ၢ်တၢ်လၢကဲဘျုးကဲဖှိၣ်, ဒီးကဲထီၣ်စ့ၢ်ကီးတၢ်ဂံၢ်တၢ်ဘါဖးဒိၣ်ညါအဃိတၢ်ဘျုးဒိၣ်မးန့ၣ်လီၤ. ဒီးကစၢ်သးဘိယွၤကဆိၣ်ဂ့ၤက့ၤ ပသရၣ်မုၣ်ဒီးဟံၣ်ဖိဃီဖိ လၢတၢ်အိၣ်မူခါဆူညါ ကမၤဘၣ်ဒံးကစၢ်သးဘိယွၤတၢ်သးခုကစီၣ်တၢ်ဖံးတၢ်မၤ ကဟ့ၣ်လီၤဘၣ်ဒံးအသး, ဒီးတၢ်လၢအလိၣ်ဒီးအီၤသ့ၣ်တဖၣ်စ့ၢ်ကီး ကစၢ်ကမၤပှဲၤ, ဒီးကစၢ်ကလုၢ်လီၤဘၣ်တၢ်ဆိၣ်ဂ့ၤဆိၣ်ဝါလၢအဂီၢ်ထူထူတီတီစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပသရၣ်မုၣ်လၢပၢၤလီၢ်ဆ့ၣ်နီၤစ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤအီၤန့ၣ်တက့ၢ်. ဒ်အမ့ၢ်မိၢ်တဂၤလၢဘၣ်အံးထွဲကွၢ်ထွဲဖိလံၤ တကးဒံးဘၣ်မ့ၢ်စ့ၢ်ကီးမါတဂၤ လၢထီဘိတဘိယူၢ်ဃီဆီၣ်ထွဲစ့ၢ်ကီးပသရၣ်ဒိၣ်လၢတၢ်ထုကဖၣ်မ့ၢ်ဂ့ၤ တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် တကးဒံးဘၣ်အမဲာ်ညါတၢ်လၢအလိၣ်လၢတၢ်အိၣ်ဖှိၣ်တၢ်သးခုကစီၣ်တၢ်ဖံးတၢ်မၤအပူၤလၢအနံၣ်နၢၤဒၣ်ဝဲစုာ်စုာ် အဝဲမ့ၢ်မိၢ်တဂၤလၢဟ့ၣ်လီၤအသး ဒီးမ့ၢ်မိၢ်တဂၤလၢ မၤစ့ၢ်ကီးတၢ်သးခုကစီၣ်လၢပှဲၤအဃိတၢ်ဘျုးဒိၣ်မးန့ၣ်လီၤ. ခါဆူညါလၢတၢ်အိၣ်မူ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ သ့ၣ်တဖၣ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ဒီးကမၤဘၣ်ဒံးကစၢ်တၢ်မၤ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးပဖိခံဂၤလၢ ဟ့ၣ်ထီၣ်စ့ၢ်ကီးကလုၢ်လၢအမုာ် ကစၢ်သးဘိယွၤကဆိၣ်ဂ့ၤက့ၤအီၤထူထူတီတီ ခါဆူညါလၢအတၢ်အိၣ်မူ တၢ်မၤလိမၤဒိး တၢ်အိၣ်တၢ်ဆိး တၢ်လဲၤတၢ်က့ၤပူၤစ့ၢ်ကီး ကမ့ၢ်စ့ၢ်ကီးပှၤလၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤဘၣ်စ့ၢ်ကီး ပပုၢ်သ့ၣ်တဖၣ်လၢဘၣ်ဖီၣ်ဒံးပှၤစဲးဖီကဟၣ် ဒီး camera သ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. မ့ၢ်ဒၣ်ပှၤလၢမၤလိတၢ်သ့ၣ်တဖၣ်အသိး ကစၢ်သးဘိယွၤကဆိၣ်ဂ့ၤက့ၤအီၤ ခါဆူညါလၢအတၢ်အိၣ်မူပူၤ လၢတၢ်မၤလိမၤဒိးအပူၤစ့ၢ်ကီး ကစၢ်သးဘိယွၤကအိၣ်ဒီးအဝဲသ့ၣ်လဲၤတၢ်ဒီးဒ် မၤလၤကပီၤဘၣ်ဒံးကစၢ်သးဘိယွၤအသိး ကစၢ်သးဘိယွၤကဆိၣ်ဂ့ၤက့ၤ ဒီးမၤလၤကပီၤစ့ၢ်ကီးအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပသ့ၣ်နီၣ်ဘၣ်စ့ၢ်ကီး ပပုၢ်သရၣ်မုၣ်မါအ့နီၢ်ကစၢ်ဒၣ်ဝဲ လၢအတၢ်လဲၤတၢ်က့ၤပူၤ အဝဲဘၣ် အပုၢ်ဒ့မုၣ်တဂၤ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒီးခီဖျိလၢအိၣ်လၢတၢ်ဆါဟံၣ်အဃိ ဘၣ်လဲၤအံးထွဲကွၢ်ထွဲစ့ၢ်ကီးဝဲန့ၣ်လီၤ. ကစၢ်သးဘိယွၤဧၢ, ပဃ့ထဲလၢကစၢ်သးဘိယွၤကဆိၣ်ဂ့ၤက့ၤ ဒီးအံးထွဲကွၢ်ထွဲစ့ၢ်ကီးအဝဲ လၢအတၢ်လဲၤအိၣ်လဲၤဆိး လဲၤအံးထွဲကွၢ်ထွဲ အပုၢ်တဘျီညါအံၤ ဃုာ်ဒီးဆိၣ်ဂ့ၤက့ၤစ့ၢ်ကီး ဖိမုၣ်ဖိတဂၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤ ကစၢ်ဘျုးဖှိၣ်တၢ်ဆိၣ်ဂ့ၤအဃိ ကဘျါက့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤတနံၤညါအံၤ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်မ့ၢ်ဂ့ၤ, လီၤလီၤဆီဆီလၢအဲၣ်နီၢ်စၢ် လၢဘၣ်ချုးန့ၢ်စ့ၢ်ကီး နံၣ်အိၣ်ဖျဲၣ်ဆၢက့ၤ ကစၢ်သးဘိယွၤကဆိၣ်ဂ့ၤက့ၤအီၤထူထူတီတီ, ဖိမုၣ်တဂၤအံၤ အါစုအါဘျီဘၣ်ကွၢ်ဆၢၣ်မဲာ်ဒီး နီၢ်ခိအတၢ်ဂံၢ်စၢ်ဘါစၢ်အိၣ်ဝဲဘၣ်ဆၣ်သနာ်က့ ပထံၣ်ဘၣ်လၢ မ့ၢ်ဖိမုၣ်တဂၤလၢထီဘိမၤလၤကပီၤကစၢ်သးဘိယွၤအသိး ကစၢ်သးဘိယွၤကဆိၣ်ဂ့ၤက့ၤ ဒီးလၢအတၢ်မၤလိမၤဒိးအတၢ်ဟးထွဲထီၣ်ခီၣ် အတၢ်အိၣ်တၢ်ဆိးအပူၤစ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤ ဃုာ်ဒီးအမိၢ်အပၢ်ဒီပုၢ်ဒီဝဲၢ်ဟံၣ်ဒူၣ်ဃီထၢ ဒီးအဖုလၢ ဘၣ်ထွဲဒီးအီၤမ့ၢ်ဂ့ၤ, ဖုလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါမ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤက့ၤစ့ၢ်ကီးပဖိခွါ အဲၣ်သးခု လၢတဟါညါအံၤ လၢတၢ်လဲၤတၢ်က့ၤ ခီဖျိလၢတၢ်ထွဲထီၣ်ခီၣ်ဆူထံဂုၤကီၢ်ဂၤလၢကီၢ်ကပၣ် လၢတၢ်ဖံးတၢ်မၤအပူၤစ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤ, ကစၢ်သးဘိယွၤဧၢ, လၢတၢ်လဲၤကျဲအပူၤ ဒုးပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်မၤတံာ်တာ်အကလုာ်ကလုာ်, တၢ်ဆီၣ်တံၢ်မၤနၢၤအကလုာ်ကလုာ်, ဒီးကလဲၤဘၣ်ဝဲဂ့ၤဂ့ၤဘၣ်ဘၣ် ကဘီယူၤလၢကဒိးထီၣ်ဝဲစ့ၢ်ကီး, ကစၢ်ကဆိၣ်ဂ့ၤက့ၤစဲးဖီကဟၣ် ကဘၣ်လီၢ်ဘၣ်စးဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ဖဲလၢလဲၤတုၤတၢ်လီၢ်စ့ၢ်ကီး မဲာ်သုတအံၣ်သးသုတဆံးတဂ့ၤ, ကကဲဘၣ်တၢ်ခိၣ် သုတကဲဘၣ်တၢ်မဲာ်တဂ့ၤ, ဒီးကဖံးဘၣ်မၤဘၣ်တၢ်ဂ့ၤဂ့ၤဘၣ်ဘၣ်, ကစၢ်သးဘိယွၤကဆိၣ်ဂ့ၤက့ၤ ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, မၤစၢၤသးကညီၤဘၣ်စ့ၢ်ကီး ပဝဲပိာ်မုၣ်ပိာ်မၢၤမိၢ်သ့ၣ်တဖၣ်စ့ၢ်ကီး အိၣ်စ့ၢ်ကီးဒီး တၢ်ရူးပြၢလံာ်စီဆှံလၢကဟဲဘါစိၤလၢပယီၤကျိာ်အဃိ, ကစၢ်ဧၢ တမ့ၢ်တၢ်ညီနုၢ်ညီဃါဘၣ်အဃိ ကစၢ်သးဘိယွၤကဆိၣ်ဂ့ၤက့ၤ မိၢ်သ့ၣ်တဖၣ်လၢကလဲၤရူးပြၢလံာ်စီဆှံသ့ၣ်တဖၣ်ကိးဂၤဒဲး, ကစၢ်သးဘိယွၤကဆိၣ်ဂ့ၤက့ၤအီၤ ဟ့ၣ်ဘၣ်အီၤတၢ်သူၣ်ဒူသးဒူ, ဒီးလံာ်မဲာ်ဖျၢၣ်သ့ၣ်တဖၣ်သုတကမူၤကမၣ်တဂ့ၤ, ဒီးအတၢ်ရူးလံာ်စီဆှံတဘျီညါအံၤစ့ၢ်ကီး, ကစၢ်သးဘိယွၤကဲဘျုးကဲဖှိၣ် ကဲထီၣ်စ့ၢ်ကီးတၢ်ဆိၣ်ဂ့ၤ လၢပှၤလၢဒိကနၣ်တၢ်သ့ၣ်တဖၣ်အဂီၢ် ကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးအဝဲသ့ၣ်စ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးတချုးလၢလံာ်စီဆှံမုၢ်နံၤ တၢ်မၤလိသကိးလံာ်စီဆှံ အဂ့ၢ်အကျိၤအသိး ကစၢ်သးဘိယွၤဆိၣ်ဂ့ၤက့ၤပသရၣ်ဒိၣ် လၢကဟ့ၣ်ခီဟ့ၣ်နီၤလီၤပှၤ ကစၢ်ယွၤကလုၢ်ကထါ စ့ၢ်ကီး ကစၢ်သးဘိယွၤကအိၣ်ဒီးအီၤ လဲၤတၢ်ဒီးအီၤ ဟ့ၣ်ကူၣ်သိၣ်လိအီၤ, ဒီးဒ်န့ၣ်အသိးလီၤ ပဝဲမိၢ်သ့ၣ်တဖၣ်ကိးဂၤဒဲး ပကအိၣ်ဒီးတၢ်သူၣ်ဆူၣ်သးဂဲၤ လၢတၢ်ဟဲမၤလိသကိး လံာ်စီဆှံကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီး ပထံပကီၢ် ပခိၣ်ပနၢ်သ့ၣ်တဖၣ်လီၤ. ကစၢ်သးဘိယွၤ ကမ့ၢ်ဒၣ်ဝဲကစၢ်ကဃုထၢန့ၢ်က့ၤပှၤခိၣ်နၢ်သ့ၣ်တဖၣ်လၢအဂ့ၤ, ဒီးခိၣ်နၢ်သ့ၣ်တဖၣ်လၢအိၣ်လၢသူၣ်ကံသးခံသ့ၣ်တဖၣ်စ့ၢ်ကီး ကစၢ်ကဒုးကပီၤထီၣ်က့ၤအမဲာ်, ဒီးကစၢ်ဧၢ ကအိၣ်ဒီးတၢ်ဒိသူၣ်ဒိသး တၢ်အဲၣ်ထံဖိကီၢ်ဖိ, ဒီးတၢ်ဆီၣ်တံၢ်မၤနၢၤသ့ၣ်တဖၣ်အံၤ ကပတုာ်က့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ကလုာ်ခိၣ်နၢ်သ့ၣ်တဖၣ်ကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢအဲၣ် စ့ၢ်ကီးကလုာ်ဒူၣ်သ့ၣ်တဖၣ်, ဒီးကမ့ၢ်ပှၤသ့ၣ်တဖၣ်လၢအဲၣ်လီၤကွံလီၤသး အိၣ်ဒီးတၢ်ဃူတၢ်ဖိး တၢ်နၢ်ပၢၢ်လိာ်သး, တၢ်လီၤပြံလီၤပြါသုတအိၣ်တဂ့ၤ, တၢ်တဲဆူးတဲဆါလိာ်အသးသုတအိၣ်တဂ့ၤ, ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်, လဲၤတၢ်ဒီးကစၢ်နီၢ်နီၢ်, ဒီးကမၤနၢၤဘၣ်တၢ်လၢကစၢ်ဂံၢ်ဘါကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤက့ၤပဝဲထံဖိကီၢ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. တနီၤလၢဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤ, တနီၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ တၢ်ကီတၢ်ခဲ ဘၣ်သုးလီၢ်သုးကျဲ အိၣ်အါမးလီၤ. ဟံၣ်ဃီသ့ၣ်တဖၣ် ဘၣ်ဟးဂူာ်ဟးဂီၤဝဲ, ဒီးတၢ်အီၣ်တကူအီတလၢသ့ၣ်တဖၣ် အိၣ်ထီၣ်ဝဲ တၢ်သၣ်ဝံၤလီၤဒိသ့ၣ်တဖၣ်အါမး, ဒီးတကးဒံးဘၣ်အမဲာ်ညါ ခီဖျိလၢတၢ်တဘၣ်လီၢ်ဘၣ်စးသ့ၣ်တဖၣ်အဃိသတးဒီး လုၢ်လၢ်သကဲးပဝးသ့ၣ်တဖၣ် စ့ၢ်ကီးလီၤမုၢ်လီၤမၢ်သ့ၣ်တဖၣ်အိၣ်အါမးလီၤ. ကစၢ်သးဘိယွၤဧၢ, ဝံသးစူၤလီၤ ဆိၣ်ဂ့ၤက့ၤထံဖိကီၢ်ဖိသ့ၣ်တဖၣ်ကိးဂၤဒဲး လၢအတၢ်လဲၤခီဖျိအပူၤ ကစၢ်သးဘိယွၤကဆိၣ်ဂ့ၤက့ၤ, ဒီးဟ့ၣ်ဂံၢ်ဘါဘၣ်စ့ၢ်ကီးအဝဲသ့ၣ်ကိးဂၤဒဲး, ဒီးကမ့ၢ်ပှၤသ့ၣ်တဖၣ်လၢအတီ, ဒီးကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဃူတၢ်ဖိး တၢ်နၢ်ပၢၢ်လိာ်သး တၢ်အဲၣ်လီၤကွံလိာ်သး ကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ကစၢ် ပှၤလၢလိၣ်ဘၣ်တၢ်အီၣ်တၢ်အီ ကစၢ်သးဘိယွၤဝံသးစူၤ ဆိၣ်ဂ့ၤ ဒီးဟ့ၣ်လီၤဘၣ်စ့ၢ်ကီးတၢ်အီၣ်တၢ်အီ, ဒီးပှၤတနီၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံး တၢ်ဆူးတၢ်ဆါသ့ၣ်တဖၣ်အိၣ်စ့ၢ်ကီးဝဲအါမးအဃိ, ကသံၣ်ကသီလၢလိၣ်သ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤ ဒီး ဒ်သိးကကူစါယါဘျါဘၣ်စ့ၢ်ကီးအသးကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီး ထံဖိကီၢ်ဖိလၢဘၣ်သုးလီၢ်သုးကျဲသ့ၣ်တဖၣ် တနီၤအိၣ်လၢပှၢ်ကျါ, တနီၤဒုးအိၣ်စ့ၢ်ကီးလၢဒဲကဝီၤသ့ၣ်တဖၣ်, တနီၤဟဲအိၣ်ဟဲဆိးစ့ၢ်ကီးလၢဝ့ၢ်ပူၤအိၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤ ဆိၣ်ဂ့ၤက့ၤပှၤလၢတူၢ်လိာ်တၢ်သ့ၣ်တဖၣ်ကိးဂၤဒဲးစ့ၢ်ကီး ကဘၣ်ဘျုးဘၣ်ဆိၣ်ဂ့ၤ ဒ်န့ၣ်အသိး အဝဲသ့ၣ်လၢအတၢ်ဟဲအိၣ်ဟဲဆိးအပူၤ သုတသးအံၣ်သးဆံးတဂ့ၤ. မ့ၢ်တခီ ကစၢ်ဖဲလၢဟဲတုၤအိၣ်တၢ်လီၢ်ပူၤဒၣ်လဲာ် ကသ့မ့ၢ်ပှၤသ့ၣ်တဖၣ်လၢစံးဘျုးစံးထီၣ်ပတြၢၤက့ၤကစၢ်သးဘိယွၤ, ဒီးကသ့မ့ၢ်ပှၤသ့ၣ်တဖၣ်လၢထီဘိသန့ၤအသးလၢကစၢ်သးဘိယွၤ, ဒီးမၤမုာ်မၤခုၣ်ဘၣ်စ့ၢ်ကီးအဝဲသ့ၣ်အသူၣ်အသးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပှၤလၢ ဟ့ၣ်ဂံၢ်ဘါဒီးဆီၣ်ထွဲအဝဲသ့ၣ် လၢတၢ်ထုကဖၣ်မ့ၢ်ဂ့ၤ, လၢတၢ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဂ့ၤ, တၢ်အီၣ်တၢ်အီသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢလဲၤဟ့ၣ်ဂံၢ်ဘါလၢ တၢ်ဟ့ၣ်လီၤသးသ့ၣ်တဖၣ်လၢဂံၢ်လၢဘါသ့ၣ်တဖၣ်စ့ၢ်ကီး တၢ်ဘၣ်ဒိဘၣ်ထံး တၢ်ဆီၣ်တံၢ်မၤနၢၤ တၢ်ဖီၣ်ဃာ်စၢဃာ် သုတအိၣ်ထီၣ်တဂ့ၤအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီး တၢ်သးခုကစီၣ်တၢ်ဖံးတၢ်မၤလၢ Croatia အတီၢ်မ့ၢ်ဂ့ၤ, လၢဝဲၤကျိၤတခါဘၣ်တခါမ့ၢ်ဂ့ၤ, လၢပကီၢ်ဆီၣ်တံၢ်တၢ်သးခုကစီၣ်တၢ်ဖံးတၢ်မၤလၢကီၢ်ခိၣ်ကီၢ်နၢ်သရၣ်သမါသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးပတၢ်အိၣ်ဖှိၣ်ပူၤမ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤ တၢ်သးခုကစီၣ်တၢ်ဖံးတၢ်မၤလၢခဲအံၤ ကီၢ်ပယီၤပူၤ ဘၣ်ဖံးဘၣ်မၤစ့ၢ်ကီးကမ့ၢ်တၢ်လၢအကီလီၤ. တနီၤထံဖိကီၢ်ဖိသ့ၣ်တဖၣ်ဟးလီၤပြံလီၤပြါ, ဒူသဝီသ့ၣ်တဖၣ်ဘၣ်သုးလီၢ်သုးကျဲအဃိသတးဒီး ကစၢ်သးဘိယွၤ တနီၤဒုးသရၣ်သမါသ့ၣ်တဖၣ်လဲၤတတုၤက့ၤတတုၤဘၣ်အိၣ်ဝဲအဃိ ကစၢ်သးဘိယွၤကဆိၣ်ဂ့ၤက့ၤ တၢ်သးခုကစီၣ်တၢ်ဖံးတၢ်မၤလၢပခိၣ်ပနၢ်သ့ၣ်တဖၣ် ဘၣ်သုးကျဲၤဖံးမၤဝဲစ့ၢ်ကီး ကစၢ်သးဘိယွၤကဟ့ၣ်ကူၣ်သိၣ်လိစ့ၢ်ကီးအဝဲသ့ၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤသးကညီၤဘၣ်စ့ၢ်ကီး လီၤဆီဒၣ်တၢ် ပတၢ်အိၣ်ဖှိၣ်ပူၤအိၣ်စ့ၢ်ကီးဒီးဝဲၤကျိၤတခါဘၣ်တခါ ပိာ်မုၣ်ကရၢခးတၢ်, ဒီးတကးဒံးဘၣ်အမဲာ်ညါ တၢ်မၤဂ့ၤမၤစၢၤမ့ၢ်ဂ့ၤ, ဒီးဒ်န့ၣ်အသိးလီၤ ဆိၣ်ဂ့ၤသးကညီၤက့ၤ ဒီပုၢ်ဒီဝဲၢ်သ့ၣ်တဖၣ်လၢဘၣ်ဖီအီၣ်တ့ၤအီၣ်တၢ်တနံၤဘၣ်တနံၤမ့ၢ်ဂ့ၤ, သိလ့ၣ်တၢ်ဖံးတၢ်မၤ တၢ်မၢလီၤ တၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, တကးဒံးဘၣ် ပအိၣ်စ့ၢ်ကီးဒီး ပတၢ်အိၣ်ဖှိၣ်တၢ်ပီးတၢ်လီသ့ၣ်တဖၣ်လၢပဘၣ်သူစွဲအီၤသ့ၣ်တဖၣ်စ့ၢ်ကီးအိၣ်ဝဲအါမးလီၤ. ကစၢ်သးဘိယွၤကဆိၣ်ဂ့ၤက့ၤ ဃုာ်ဒီးသရၣ်သမါခိၣ်နၢ်သ့ၣ်တဖၣ်လၢဖံးသကိးမၤသကိးတၢ်ကိးဂၤဒဲး, ကစၢ်ကဟ့ၣ်ဂံၢ်ဘါအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ လၢတၢ်ဖံးသကိးမၤသကိးတၢ်အပူၤ ကအိၣ်ဒီးတၢ်သူၣ်ခုသးခု တၢ်ဃူတၢ်ဖိးတၢ်နၢ်ပၢၢ်လိာ်သး ဒီးနီၢ်ခိဒီးနီၢ်သးကဒိၣ်ထီၣ်ထီထီၣ်, ဒီးကမ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးနီၢ်နီၢ် ကဲဘျုးကဲဖှိၣ် ကဲထီၣ်စ့ၢ်ကီးတၢ်ဆိၣ်ဂ့ၤဆိၣ်ဝါ နီၢ်နီၢ်ကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီး မိၢ်သ့ၣ်တဖၣ်လၢဘၣ်အံးထွဲကွၢ်ထွဲဖိလံၤလၢဟံၣ်ပူၤဃီပူၤ, ကစၢ်သးဘိယွၤဆိၣ်ဂ့ၤက့ၤအီၤ ဟ့ၣ်ကူၣ်သိၣ်လိအီၤ, ကမ့ၢ်မိၢ်သ့ၣ်တဖၣ်လၢအိၣ်ဒီးတၢ်သူၣ်စူၤသးစူၤ တၢ်ဝံသးစူၤ, ဒီးဆိၣ်ဂ့ၤသးကညီၤက့ၤ မိၢ်သ့ၣ်တဖၣ်လၢအတၢ်အံးထွဲကွၢ်ထွဲဖိလံၤ အတၢ်ဒိၣ်ထီၣ်အပူၤစ့ၢ်ကီး, ကစၢ်သးဘိယွၤကဆိၣ်ဂ့ၤက့ၤအီၤထူးထူးတီၤတီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်သ့ၣ်တဖၣ်လၢဘၣ်ဟးဖံးဟးမၤသ့ၣ်တဖၣ်စ့ၢ်ကီး တၢ်ဖံးတၢ်မၤတမ့ၢ်တၢ်ဖံးတၢ်မၤလၢအညီ, ဒီးတနီၤတၢ်ဖံးတၢ်မၤသ့ၣ်တဖၣ်ကီဝဲခဲဝဲဒိၣ်မးလီၤ. တနီၤလၢသ့ၣ်ခိၣ်ပှၢ်လၢ်ကျါ, တနီၤလၢတၢ်ဖံးတၢ်မၤလၢစံာ်အိၣ်ပှဲၤပူၤ, လၢဆီၣ်ကရၢၢ်တၢ်ဖံးတၢ်မၤမ့ၢ်ဂ့ၤ, ဒီးမုၢ်ဆ့ၣ်မုၢ်ဂီၤတၢ်ဖံးတၢ်မၤမ့ၢ်ဂ့ၤ, တကးဒံးဘၣ်တၢ်ဖံးတၢ်မၤအိၣ်ကလုာ်ကလုာ်လၢစုထံၣ်န့ၢ်မၤဝဲ ပၢ်သ့ၣ်တဖၣ်ကဘၣ်ဘျုးဘၣ်ဆိၣ်ဂ့ၤ, ဒီးကမ့ၢ်ပၢ်သ့ၣ်တဖၣ် လၢကဲထီၣ်ဟံၣ်ခိၣ်ဃီခိၣ်အဂ့ၤကတၢၢ် လၢဟံၣ်ဖိဃီဖိသ့ၣ်တဖၣ်အဂီၢ် ဖဲအိၣ်တၢ်ဆိးတၢ်လီၢ်, ကမ့ၢ်ပၢ်သ့ၣ်တဖၣ်လၢထီဘိတဘိယူၢ်ဃီပာ်ဒိၣ်ကစၢ်လဲၤတၢ်ဒီးကစၢ် ကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်လၢမိၢ်ပၢ်တနီၤ ဘၣ်အိၣ်လၢတၢ်ဖီၣ်ဃာ်စၢဃာ် ဒီးတကးဒံးဘၣ် တနီၤအိၣ်စ့ၢ်ကီးလၢတၢ်ဃံတၢ်စ့ၤအပူၤ လၢတၢ်ဘၣ်ကွၢ်ဆၢၣ်မဲာ်ဒီးတၢ်အီသံးအီဂာ်မ့ၢ်ဂ့ၤ, တၢ်စၢဃာ်ကလုာ်ကလုာ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ ဒီးဒုးထူၣ်ဖျဲးဘၣ်က့ၤအီၤဒီးတၢ်သ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤဖိသးစၢ်သ့ၣ်တဖၣ် လၢမၤလိမၤဒိးတၢ်မ့ၢ်ဂ့ၤ, ဟးဖံးဟးမၤသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤ ဒီး လုၢ်လီၤဘၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အဂီၢ်ထူးထူးတီၤတီၤလၢတၢ်မၤလိမၤဒိးအပူၤစ့ၢ်ကီးန့ၣ်တက့ၢ်. တနီၤလၢခီဖျိလၢထံကီၢ်တၢ်အိၣ်သးအဃိသတးဒီး ဘၣ်သုးလီၢ်သုးကျဲ လၢလဲၤတုၤလၢဘၢၣ်ကဝီၤ လၢအလဲၤတုၤတၢ်ကိးပူၤဒဲး ကမ့ၢ်ဘၢၣ်ကဝီၤလၢအဂ့ၤ ဒီးကဲဘျုးကဲဖှိၣ်ဒ်န့ၣ်အသိး အဝဲသ့ၣ်ကမ့ၢ်စ့ၢ်ကီးဖိသ့ၣ်တဖၣ်လၢပာ်ဒိၣ်ကစၢ်လဲၤတၢ်ဒီးကစၢ် ဒီးကကဲဘျုးကဲဖှိၣ်စ့ၢ်ကီး ကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤဘၣ်စ့ၢ်ကီး လၢအတၢ်ဖံးတၢ်မၤတၢ်အိၣ်တၢ်ဆိးခဲလၢာ် ကဟ့ၣ်လီၤအးလီၤအသးလၢကစၢ်သးဘိယွၤအအိၣ် ကပာ်လုၢ်ပာ်ပှ့ၤလီၤအတၢ်အိၣ်မူကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. တနီၤလၢဒူသဝီဘၣ်သုးလီၢ်သုးကျဲအဃိသတးဒီး ဖိလၢတမၤလိမၤဒိးတၢ်သ့ၣ်တဖၣ်အိၣ်ဝဲအါမးစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ အံးထွဲကွၢ်ထွဲအဝဲသ့ၣ် ဒီးခီဖျိလၢတမၤလိမၤဒိးဘၣ်တၢ်အဃိသတးဒီး အသးသ့ၣ်တဖၣ်စ့ၢ်ကီး သုတဒံဝ့ၤဒံဝီၤလၢတၢ်ဂုၤတၢ်ဂၤ လၢတၢ်တဂ့ၤတဘၣ်အပူၤတဂ့ၤအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဖိဒံဖိသၣ်သ့ၣ်တဖၣ် တၢ်ဒိၣ်ထီၣ်ကစၢ်သးဘိယွၤကဆိၣ်ဂ့ၤက့ၤ ဒ်န့ၣ်အသိးဆိၣ်ဂ့ၤသးကညီၤစ့ၢ်ကီး မိၢ်လၢအိၣ်လၢဒၢလီၢ်တၢ်သၣ်သ့ၣ်တဖၣ် လီၤဆီဒၣ်တၢ် ပနီတဂၤလၢအိၣ်စ့ၢ်ကီးဒီးဒၢလီၢ်တၢ်သၣ် တယံာ်ဘၣ်ဒီးကဘၣ်ဆံးစၢ်က့ၤအဖိအဃိ ကစၢ်သးဘိယွၤကဆိၣ်ဂ့ၤက့ၤ ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ ဒီးမိၢ်ဒီးဖိဆၢကတီၢ်မ့ၢ်ဘၣ် ဒီးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့အီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤဆိၣ်ဂ့ၤသးကညီၤဘၣ်စ့ၢ်ကီး ပှၤဆူးပှၤဆါသ့ၣ်တဖၣ်လီၤ. ခဲကါခဲအံၤ ပှၤဆူးပှၤဆါသ့ၣ်တဖၣ်အိၣ်အါမးစ့ၢ်ကီးန့ၣ်လီၤ. တနီၤလၢ ဘၣ်ကွၢ်ဆၢၣ်မဲာ်ဒီး COVID အတၢ်ဆူးတၢ်ဆါ တုပ်ကွေး အတၢ်ဆူးတၢ်ဆါ သွေးလွန်တုပ်ကွေး ဖိဒံဖိသၣ်သ့ၣ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အိၣ်အါမးစ့ၢ်ကီးန့ၣ်လီၤ. အဃိကစၢ်သးဘိယွၤကဆိၣ်ဂ့ၤက့ၤ ဒီးအံးထွဲကွၢ်ထွဲက့ၤကယဲၢ်မ့ၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် ကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါအဃိ ကဘျါက့ၤဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤသးကညီၤဘၣ်စ့ၢ်ကီး ပှၤဆူးပှၤဆါလၢအိၣ်လၢတၢ်ဆါဟံၣ်မ့ၢ် တၢ်ဆါဒၢးမ့ၢ်ဂ့ၤ, အိၣ်လၢဟံၣ်လၢဃီမ့ၢ်ဂ့ၤ, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ စးထီၣ်လၢခိၣ်တုၤလီၤလၢခီၣ်ညါသးတဂၤစုာ်စုာ် နီၢ်ခိအတၢ်ဂံၢ်စၢ်ဘါစၢ် ဒီးတဂၤညါလၢဘၣ်ကွၢ်ဆၢၣ်မဲာ်ဝဲတခါစုာ်စုာ်, ဒ်န့ၣ်အသိးနီၢ်သးအတၢ်အိၣ်ဆူၣ်အိၣ်ချ့သ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤ ဒီးအံးထွဲကွၢ်ထွဲဒီးဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤကသံၣ်ကသီလၢလိၣ်ဝဲဒီးအဝဲသ့ၣ်သ့ၣ်တဖၣ်စ့ၢ်ကီး ကဒိးန့ၢ်ဘၣ်ဝဲအလၢပှဲၤ, ဒ်န့ၣ်အသိးလီၤ သရၣ်သရၣ်မုၣ်သ့ၣ်တဖၣ် လၢဘၣ်အံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်စ့ၢ်ကီး အါစုအါဘျီတၢ်မၤတံာ်တာ်သ့ၣ်တဖၣ်အိၣ်ထီၣ်ဝဲ လၢတၢ်ဖီၣ်ဃာ်စၢဃာ် ဒီးတၢ်မၤတံာ်မၤတာ်သ့ၣ်တဖၣ်အိၣ်ထီၣ်ဝဲအဃိ ကစၢ်သးဘိယွၤကဆိၣ်ဂ့ၤက့ၤ သရၣ်သမါသ့ၣ်တဖၣ်လၢဘၣ်အံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်စ့ၢ်ကီး ကပူၤဖျဲးဒီးတၢ်ဖီၣ်ဃာ်စၢဃာ် ကပူၤဖျဲးဒီး တၢ်ကီတၢ်ခဲ တၢ်လ့တၢ်ပစီ တၢ်အၢတၢ်သီသ့ၣ်တဖၣ်အီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိးလီၤဆိၣ်ဂ့ၤသးကညီၤက့ၤ KBC တရံးဒီးဖဲ ဒီးထိၣ်လွံၢ်ဝါ တၢ်ဆါဟံၣ်တၢ်ဆါဒၢးသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤက့ၤ အံးထွဲကွၢ်ထွဲစ့ၢ်ကီး အဝဲသ့ၣ်သရၣ်သရၣ်မုၣ်သ့ၣ်တဖၣ်လၢ ဘၣ်အံးထွဲကွၢ်ထွဲ ပှၤဆူးပှၤဆါသ့ၣ်တဖၣ် တနီၤလၢတၢ်ဘၣ်ဒိဘၣ်ထံး လၢမ့ၣ်ပိၢ်မ့ၢ်ဂ့ၤ တၢ်ဘၣ်ဒိဘၣ်ထံးလၢကျိချံမျိာ်သၣ်သ့ၣ်တဖၣ်အိၣ်စ့ၢ်ကီးဝဲ, ဒီးတနီၤ တ တၢ်လီၢ်တနီၤဒုဒီး ကသံၣ်ကသီကလဲၤတုၤအဂီၢ်တညီဘၣ်အဃိ ကစၢ်သးဘိယွၤ ဆိၣ်ဂ့ၤက့ၤတၢ်ဆါဟံၣ်တၢ်ဆါဒၢးသ့ၣ်တဖၣ် လၢမၤဂ့ၤမၤစၢၤဘၣ်တၢ်ဃုာ်ဒီး သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်အလီၢ်ကသ့ဝဲ, ဒီးကအိၣ်ပှဲၤဒီးသးဂံၢ်ဘါနီၢ်ခိဂံၢ်ဘါ ကအိၣ်စ့ၢ်ကီးဒီးတၢ်သူၣ်စူၤသးစူၤတၢ်အဲၣ်စ့ၢ်ကီး ပှၤဆူးပှၤဆါကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီး ကီၢ်ထးခီ ကစၢ်သးဘိယွၤဧၢ, ကၠိလၢ ခီဖျိလၢသရၣ်သမါပခိၣ်ပနၢ်သ့ၣ်တဖၣ် သုးကျဲၤဝဲကၠိ ဒ်သိးဖိဒံဖိသၣ်သ့ၣ်တဖၣ် ကမၤလိမၤဒိးဘၣ်တၢ်လၢ online အသိး ကစၢ်သးဘိယွၤကဆိၣ်ဂ့ၤက့ၤန့ၣ်တက့ၢ်. ခီဖျိလၢထံကီၢ်တၢ်တမုာ်တလၤသ့ၣ်တဖၣ်အိၣ်ထီၣ်အဃိ ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤက့ၤကၠိတဖျၢၣ်အံၤစ့ၢ်ကီး တၢ်ဂၢၢ်တၢ်ကျၢၤကအိၣ်ဝဲ, တၢ်မၤတံာ်တာ်တၢ်ကီတၢ်ခဲသုတအိၣ်ထီၣ်တဂ့ၤ, ဒီးကစၢ်သးဘိယွၤကဆိၣ်ဂ့ၤက့ၤသရၣ်သမါသ့ၣ်တဖၣ်လၢသိၣ်လိတၢ်ကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ ပူၤဖျဲးဒီးတၢ်ဘၣ်ဒိဘၣ်ထံးတၢ်ကီတၢ်ခဲ, ဖိဒံဖိသၣ်သ့ၣ်တဖၣ်လၢမၤလိမၤဒိးဘၣ်တၢ်သ့ၣ်တဖၣ်စ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့အီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, မၤစၢၤသးကညီၤဘၣ်စ့ၢ်ကီး မုၣ်ကမဲဖိဃဲဘၣ်ကီဘၣ်ခဲ ပှၤအီၣ်တလၢအီတလၢသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်လၢမုၢ်သၢနံၤ ပအိၣ်စ့ၢ်ကီးဒီးတၢ်ထၢဖှိၣ်တၢ်မၤဘူၣ်သ့ၣ်တဖၣ်အံၤ ပခိၣ်ပနၢ်သ့ၣ်တဖၣ် ပာ်ပနီၣ်ဝဲလၢ ဟ့ၣ်ခီဟ့ၣ်နီၤစ့ၢ်ကီး မုၣ်ကမဲဖိဃဲဘၣ်ကီဘၣ်ခဲသ့ၣ်တဖၣ်အသိး ကစၢ်သးဘိယွၤကဆိၣ်ဂ့ၤက့ၤတၢ်မၤဘူၣ်မၤတီၢ် လၢကြၢးလဲၤတုၤအလီၢ်ကလဲၤတုၤဘၣ်ဝဲဘၣ်ဆၢဘၣ်ကတီၢ်, ဒီးပှၤလၢလိၣ်စ့ၢ်ကီးတၢ်မၤစၢၤသ့ၣ်တဖၣ်မ့ၢ်အိၣ်စ့ၢ်ကီးဒီး ကစၢ်ကဒုးထံၣ်ဒုးသ့ၣ်ညါစ့ၢ်ကီးပှၤကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, မၤစၢၤသးကညီၤဘၣ်စ့ၢ်ကီး ပှၤလၢလဲၤတၢ်က့ၤတၢ်သ့ၣ်တဖၣ် ဒုးပူၤဖျဲးဒီးတၢ်ဘၣ်ဒိဘၣ်ထံးတၢ်ကီတၢ်ခဲ တၢ်လ့တၢ်ပစီ တၢ်အၢတၢ်သီသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤက့ၤဟံၣ်ဒူၣ်ဃီထၢတဒူၣ်ဘၣ်တဒူၣ် ဒီးတကးဒံးဘၣ်အမဲာ်ညါ ဒီပုၢ်ဒီဝဲၢ်မိၢ်ပၢ်သရၣ်သမါသ့ၣ်တဖၣ် လၢဘူၣ်ထီၣ်ဘါထီၣ်ကစၢ်သးဘိယွၤလၢမုၢ်တဟါညါအံၤ လၢ Zoom မ့ၢ်ဂ့ၤ, လၢ Facebook Live မ့ၢ်ဂ့ၤ, တကးဒံးဘၣ်လၢ YouTube မ့ၢ်ဂ့ၤ, ဒီးလၢသရိာ်စိမိၤသ့ၣ်တဖၣ်အပူၤမ့ၢ်ဂ့ၤ, လၢတၢ်လီၢ်တပူၤလၢ်လၢ် ကစၢ်သးဘိယွၤဧၢ, အဝဲသ့ၣ်သ့ၣ်တဖၣ်စ့ၢ်ကီးကအိၣ်ဒီး အတၢ်လိၣ်သ့ၣ်တဖၣ်ကအိၣ်စ့ၢ်ကီးဝဲန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအီၤ ဟ့ၣ်ဘၣ်အီၤသးဂံၢ်ဘါနီၢ်ခိဂံၢ်ဘါလၢပှဲၤ လၢတၢ်မူခါဆူညါ လၢခီဖျိလၢအတၢ်ဟဲ ဒီးသုးဘူးအသးဆူကစၢ်သးဘိယွၤအအိၣ်အဃိ ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်အလီၢ်, ဒီးဆိၣ်ဂ့ၤသးကညီၤက့ၤပှၤလၢ ဆၢဂ့ၤထုကဖၣ်လၢပတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, ဒီးပှၤလၢဆၢဂ့ၤဆၢဝါက့ၤပတၢ်အိၣ်ဖှိၣ်မ့ၢ်ဂ့ၤ, တကးဒံးဘၣ် ပှၤလၢဟ့ၣ်မၤဘူၣ်မၤတီၢ်တၢ်သ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်အလီၢ်, ဒီးကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤအဆၢတဖၣ်ဆါကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဃ့တၢ်အံၤတလၢတပှဲၤဘၣ်, ပဃ့ထဲတၢ်ဘၣ်ပသးလီၤ. ဝံသးစူၤလီၤပျၢ်ပှၤ, ဒီးဒိကနၣ်ပတၢ်ဃ့ ကမ့ၢ်ဒၣ်ဝဲတၢ်ဘၣ်နသးကသ့ဝဲအီၤန့ၣ် မၤစၢၤက့ၤပှၤ ဒ်တၢ်ဘၣ်နသးလၢခရံာ်မံၤအဃိ ပဃ့နၤလီၤပၢ်သးဘိယွၤပကစၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢဒုၣ်လၢဒုၣ်ပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢကစၢ်ဖိမုၣ်ဖိခွါ အိၣ်လၢခရံာ်အပူၤ, ဒိးပၢဒိးဆှၢသးလၢကစၢ်အကလုၢ်ကထါ, ဒီးခရံာ်အိၣ်လၢပပူၤ, ဒီးပၢပၢၢ်တၢ်အဃိဒီး, ပကမၤနၢၤဃုာ်တၢ်ဒီးအီၤ, မ့ၢ်ပှၤသ့ၣ်တဖၣ်လၢဒိၣ်ထီၣ်လၢနီၢ်ခိ, ဒိၣ်ထီၣ်လၢနီၢ်သး, ဒီးဒိၣ်တုာ်ခိၣ်ပှဲၤဒ်ခရံာ်အသိး, အဒိၣ်ကတၢၢ် တနံၤအံၤယွၤအတၢ်ဆိၣ်ဂ့ၤကလီၤဘၣ်လၢဖိမုၣ် အဲၣ်နီၣ်စၢ်လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ 13 ဂီၢ်တဂီၢ်, ဃုာ်ဒီးဖိခွါခါခါ လၢကထွဲထီၣ်ခီၣ်ဆူကီၢ်ပယီၤ, transit ဆူယိၤကီၢ်, ဒီးကလဲၤဆူကီၢ်ယပၣ်လၢတၢ်ဖံးတၢ်မၤ, ဃုာ်ဒီးပှၤဘၣ်ဆူးဘၣ်ဆါ လၢဟံၣ်လၢဃီလၢတၢ်ဆါဟံၣ်တၢ်ဆါဒၢးကိးဒ်နီၢ်ဂၤဒဲးအလိၤ, ဒီးပဒီပုၢ်ဝဲၢ်လၢနုာ်လီၤတၢ်ထုကဖၣ်ကိးဒ်နီၢ်ဂၤဒဲးအလိၤ, မိၢ်ပၢ်ခိၣ်နၢ်သရၣ်သမါ, ပဝဲယွၤပှၤမုၣ်ကိးဂၤဒဲးလၢအိၣ်လၢသရိာ်စိမိၤပူၤမ့ၢ်ဂ့ၤ, လၢဘူၣ်သကိးဘါသကိးတၢ်ဒီးပှၤ လၢ line ဖီခိၣ်ကိးဒ်နီၢ်ဂၤဒဲးအလိၤမ့ၢ်ဂ့ၤ, တၢ်ဆိၣ်ဂ့ၤတမံၤဃီကလီၤဘၣ်ဒီးအဝဲသ့ၣ်, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်.